လၢဂ့ၤကိးဂၤဒဲးနီၤ, နံၤလၢဂ့ၤကိးဂၤဒဲး. တနံၤညါအံၤန့ၣ် လါ February ထီၣ်ဝဲဒၣ် 1 သီလံနီၤ, 2021 မ့ၢ်ဝဲဒၣ် အဝဲန့ၣ် Monday နီၤ, မ့ၢ်ဝဲဒၣ် Monday. ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤန့ၣ် ယဆ့ၣ်နီၤလၢခူစ့ၣ်နီၤတစဲးဖိနီၤ, ဘၣ်မနုၤဃိလဲၣ်, ဆ့ၣ်နီၤလၢအဝဲန့ၣ် တၢ်ဖီလာ်ခါန့ၣ် ခီလ့ၢ်ခိၣ်ဆါမ့ၢ်နီၤ, အဃိသတးန့ၣ် ယလဲၤမၤန့ၢ်ခူစ့ၣ်နီၤတဖျၢၣ်နီၤ. Okay နီၤ, တနံၤညါအံၤန့ၣ် တၢ်ကစီၣ်အါတက့ၢ်န့ၣ် ကမ့ၢ်ဝဲဒၣ် တၢ်ကစီၣ်လၢကီၢ်ပယီၤနီၤ, ကီၢ်ပယီၤတၢ်ကစီၣ်ဟဲထီၣ်ဒီဒူၣ်, အဃိသတးန့ၣ် ပကပာ်ဖှိၣ်ဝဲဒၣ် ကီၢ်ပယီၤတၢ်ကစီၣ်လၢနီၤ တၢ်ကဲထီၣ်သး, ဒီးထံဂုၤကီၢ်ဂၤသ့ၣ်တဖၣ်ထံၣ်ဝဲဒ်လဲၣ်, ဒီးပှၤကီၢ်ပယီၤဖိတနီၤအတၢ်ထံၣ်နီၤ. မ့ၢ်ဝံၤန့ၣ် တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်နီၤ ကီၢ်အမဲရကၤအကီၢ်ခိၣ် Joe Biden အတၢ်ဂဲၤလိာ်ဝဲဒၣ်လၢနီၤ ကထုးထီၣ်ဝဲဒၣ်စ့တၢ်မၤစၢၤနီၤ သၢဘျီဘျီအဂီၢ်, ဒီးအဝဲန့ၣ် ဆူညါတခါန့ၣ် ကမ့ၢ်ဝဲဒၣ် WHO နီၤ World Health Organization နီၤ အမူဒါခိၣ်ဒီးပာ်ဖျါထီၣ်ဝဲဒၣ် ဟီၣ်ခိၣ်ဒီဘ့ၣ် coronavirus တၢ်အိၣ်သးသ့ၣ်တဖၣ်န့ၣ်လီၤနီၤ. ဒီး ဟါလၢအဂ့ၤကိးဂၤဒဲးနီၤ, အဝဲန့ၣ် တချုးဒ်လၢယလဲၤလၢတၢ်ကစီၣ်ဒံးဘၣ်န့ၣ်နီၤ, ယသံကွၢ်သံဒိးဝဲဒၣ်တၢ်အိၣ်သးလၢထံလီၢ်ကီၢ်ပူၤမ့ၢ်နီၤ, လၢကီၢ်ပယီၤမ့ၢ်နီၤ, ဒီးစံးတၢ်န့ၣ်နီၤ. ဒီးတနံၤညါအံၤန့ၣ် မုၢ်ကၢၢ်လီၤ, မုၢ်ကၢၢ်လီၤ အဝဲန့ၣ် ယသကိးမုၣ်တဂၤလၢအအိၣ်လၢအဝဲန့ၣ်မိၢ်ခံမ့ၢ်နီၤ, ထီၣ်ဘးကၠိတပူၤဃီတဲဝဲဒၣ်နီၤ, ခဲခဲအံၤန့ၣ် အဝဲနၢ်ဟူဝဲဒၣ်လၢချၢၣ်လွံၢ်ထူၣ်တပၤန့ၣ်နီၤ, လၢညောင်လင်းပင်တပၤန့ၣ်နီၤ, ပယီၤဒၣ်ဝဲနီၤ, ပယီၤသုးဒၣ်ဝဲန့ၣ်နီၤ ဟးဖီၣ်ဝဲဒၣ်ပှၤလၢကဝ့ၢ်ဒၣ်ပီးတၢ်နီၤ. သုကသ့ၣ်ညါလီၤနီၤ, သုမ့ၢ်ချုးန့ၢ်ဘၣ်နီၤ ပယီၤအစိၤန့ၣ်နီၤ, ဝံပီးတၢ်စံးတၢ်န့ၣ်နီၤ, ပယီၤဟးဖီၣ်န့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ်နီၤ, လၢအအိၣ်ဝဲဒၣ်လၢထံလီၢ်ကီၢ်ပူၤလၢအတမ့ၢ်ဝဲဒၣ်လၢအအိၣ်ဝဲဒၣ်လၢပတဲတၢ်လဲၣ် KNU တၢ်ပၢဖီလာ်ဒံးဘၣ်သ့ၣ်တဖၣ် ဒီးမၢဝဲဒၣ်တၢ်ဝံန့ၢ်ဝဲဒၣ်နီၤ, အကျိချံပှၤသးတၢ်အီၣ်တၢ်အီတၢ်ဝံတၢ်ယိးသ့ၣ်တဖၣ်နီၤ, လၢကလဲၤထီၣ်ဒီးအဝဲန့ၣ် ဒုးဝဲဒၣ်နီၤ ပှၤကညီမ့ၢ်ဂ့ၤဒီး ကလဲၤမၤအၢမၤသီမၤသံမၤဝီဝဲဒၣ်ပှၤကညီနီၤ, ဒီးပှၤကလုာ်ဒူၣ်လၢအအိၣ်ဝဲဒၣ်လၢအဝဲန့ၣ် တၢ်ပၢလၢအဝဲန့ၣ်ကလုာ်ဒူၣ်တၢ်ပၢဖီလာ်သ့ၣ်တဖၣ်နီၤ. အဃိသတးန့ၣ် တဲဝဲဒၣ်အဝဲသ့ၣ်ဖီၣ်ဝဲဒၣ်ပီးတၢ်လံနီၤ, ဒီးလီၤဂာ်ဝဲဒၣ်လၢနီၤ ကလဲၤထီၣ်မၤအၢမၤနးဂၤဒီးပပှၤကလုာ်နီၤ. အဃိသတးန့ၣ် မ့ၢ်သုနၢ်ဟူတၢ်ကစီၣ်ဒ်လဲၣ်တသ့ၣ်ညါဘၣ်. အဃိသတးန့ၣ် ယနၢ်ဟူဒၣ်မ့ၢ်ဧါတမ့ၢ်ဧါဒ်တသ့ၣ်ညါဘၣ်, ဘၣ်မနုၤဃိလဲၣ် မ့ၢ်ဒၣ်လီၤလၢသကိးမုၣ်တဂၤအိၣ်အဃိသတးန့ၣ်နီၤ, သုမ့ၢ်ဒိးန့ၢ်ဘၣ်တၢ်ကစီၣ်လီၤဆီဒီး အဝဲန့ၣ်ဟ့ၣ်ခီဟ့ၣ်နီၤလိာ်သးနီၤ. အဝဲန့ၣ်တခါ ဒီးခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်အခီၣ်ထံးကတၢၢ်တခါလၢနီၤ VOA ပာ်ဖျါထီၣ်ဝဲဒၣ်နီၤ Myanmar military seize power နီၤ, ပယီၤသုးမုၢ်ဒၣ်ဝဲနီၤ ဟံးန့ၢ်ဝဲဒၣ်နီၤ တၢ်စိကမီၤနီၤ Humbling emergency democracy ဒီးအဝဲန့ၣ်လဲၤကပာ်ကွံာ်ဝဲဒၣ်လၢ democracy အကျဲနီၤ. ဒီးပကကွၢ်စၢ်ဝဲနီၤ တၢ်ကစီၣ်လၢ Kuala Lumpur Malaysia ပာ်ဖျါထီၣ်ဝဲဒၣ်နီၤ တဲဒၣ်လၢ Monday morning နီၤ အဝဲန့ၣ်မုၢ်တနံၤဂီၤခီန့ၣ်နီၤ Myanmar military ဒၣ်ဝဲ အဝဲသ့ၣ်န့ၣ်နီၤ ဟံးန့ၢ်ဝဲဒၣ်နီၤ တၢ်စိကမီၤ ဟံးန့ၢ်ဆူၣ်ဝဲဒၣ်တၢ်စိကမီၤ ဒီးပတုာ်ဝဲဒၣ်နီၤ အဝဲန့ၣ် ထံကီၢ်အ democracy နီၤ လၢအလဲၤထီၣ်လံဝဲဒၣ်တခါတခါဘၣ်တဖၣ်နီၤ. ဒီးတဲဝဲဒၣ်နီၤ ကီၢ်ပယီၤန့ၣ်နီၤ လၢအနံၣ် 10 အပူၤနီၤ စးထီၣ်ဝဲဒၣ်လၢထံကီၢ်က့ၤဒုးအိၣ်ထီၣ်က့ၤဒၣ် democracy န့ၣ်နီၤ အဝဲအတၢ်ဘၣ်ထွဲဒီးထံကီၢ်လၢအမ့ၢ်ဒၣ် China နီၤ တရူးကီၢ် Russia နီၤ သ့ၣ်တဖၣ်န့ၣ်နီၤ ဒိၣ်ထီၣ်အါထီၣ်ဝဲနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ Myanmar military နီၤ ပယီၤသုးဒၣ်ဝဲန့ၣ် အဝဲသ့ၣ်ဘိးဘၣ်ရၤလီၤဝဲဒၣ်နီၤ 1 year state of emergency နီၤ တဲဝဲဒၣ်နီၤ ဂ့ၢ်ဂီၢ်အူလၢတနံၣ်အတီၢ်ပူၤနီၤ စံးတၢ်န့ၣ် အဝဲသ့ၣ်တဲဒၣ်နီၤ ကထီၣ်ဟံးန့ၢ်ဝဲဒၣ်တၢ်စိကမီၤလၢတနံၣ်အတီၢ်ပူၤနီၤ တဲဒၣ်ခီဖျိလၢဂ့ၢ်ဂီၢ်အူတၢ်ဂ့ၢ်အိၣ်ထီၣ်အဃိနီၤ. ဒီးအဝဲဖီၣ်ဝဲဒၣ်နီၤ National League for Democracy Party နီၤ NLD party သ့ၣ်တဖၣ် အ member အခိၣ်သ့ၣ်တဖၣ်နီၤ ပာ်ဃုာ်ဝဲဒၣ်ဒီး အောင်ဆန်းစုကြည် နီၤ ဒီးအဝဲန့ၣ်သုးနီၤ ပယီၤသုးဒၣ်ဝဲဟီဒ်န့ၣ်နီၤ အဝဲတဲဝဲဒၣ်လၢနီၤ အဝဲမၤတၢ်အံၤန့ၣ် ခီဖျိဝဲဒၣ်လၢ voter fraud နီၤ တၢ်ဃုထၢနီၤ တၢ်လံၣ်အီၣ်လီအီၣ်အဃိန့ၣ်နီၤ တဲဝဲဒၣ် အဝဲသ့ၣ်နီၤ ကဘၣ်ဘိးဘၣ်ရၤလီၤဝဲဒၣ် emergency ဒီးဟံးန့ၢ်ဝဲဒၣ်တၢ်စိကမီၤဒီး အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ လၢတၢ်ဃုထၢ 2020 နီၤ လါ November 8 သီန့ၣ်နီၤ NLD party ဒၣ်ဝဲန့ၣ်နီၤ အဝဲသ့ၣ်မၤနၢၤဝဲဒၣ်သုးအ party လၢအမ့ၢ်ဝဲဒၣ် Union Solidarity and Development Party နီၤ USDP နီၤ အဝဲမၤနၢၤဝဲဒၣ်နီၤ party တဖုန့ၣ်နီၤ လၢ November တၢ်ဃုထၢဖဲန့ၣ်နီၤ ဒီးအဝဲန့ၣ် ပှၤအါဂၤတဲဝဲဒၣ်လၢမ့ၢ်နီၤ သုးဒၣ်ဝဲန့ၣ်နီၤ အဝဲသ့ၣ် တတူၢ်လိာ်ဝဲဘၣ်နီၤ, တအဲၣ်ဒိးဝဲဒၣ်လၢ တအဲၣ်ဒိးမၤစှၤလီၤဝဲဒၣ်တၢ်စိကမီၤဘၣ်. လၢတၢ်န့ၣ်အဃိန့ၣ် အဝဲသ့ၣ်ကူၣ်ထီၣ်ဖးလီၤဒီးနီၤ ရၤလီၤဝဲဒၣ်နီၤ, လၢတၢ်ဃုထၢတဘျီညါအံၤ တၢ်မ့ၢ်တၢ်တီတအိၣ်ဘၣ်နီၤ, ဒ်သိးအဝဲသ့ၣ်နီၤ ကဟံးန့ၢ်ဆူၣ်ဝဲဒၣ်တၢ်စိကမီၤအဂီၢ်နီၤ. ဒီးအဝဲန့ၣ် Reuters တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, တဲဝဲဒၣ်လၢသုးသ့ၣ်တဖၣ်နီၤ ဟံးန့ၢ်ဝဲဒၣ်တၢ်လီၢ်လၢ နေပြည်တော် နီၤ ဒီး ရန်ကုန် နီၤ, ဒီးအဝဲန့ၣ် ကီၢ်ပယီၤအဝ့ၢ်ခိၣ်နီၤ လၢအမ့ၢ်ဒၣ် နေပြည်တော် မ့ၢ်ဝံၤန့ၣ် commercial hub နီၤ ဒ်သိးအဝဲန့ၣ် စံးဘှါယ့မုၢ်ကျိၤဝဲၤကွာ်မၤသးနီၤ တၢ်ဆါတၢ်ပှ့ၤလဲၤသးအါကတၢၢ်အလီၢ်သ့ၣ်တဖၣ်နီၤ, ဒီးအတဲဝဲဒၣ်ပတုာ်ဝဲဒၣ်နီၤ phone internet သ့ၣ်တဖၣ်သ့ၣ်နီၤ ပတုာ်ဝဲဒၣ်နီၤ, ဘၣ်ဆၣ်ဒီးယထံၣ်ဝဲဒၣ်နီၤ ပှၤလၢအိၣ်လၢကီၢ်ပယီၤတဖၣ် internet ဟဲက့ၤထီၣ်အံၤတပျၢ်ဒီးလီၤမၢ်ဂ့ၤတပျၢ်ဒ်န့ၣ်မ့ၢ်နီၤ, ဒီး VOA ဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢနီၤ လၢ Monday ဂီၤခီန့ၣ်နီၤ အဝဲသ့ၣ်ကျဲးစၢးဆဲးကျိးလိာ်ဝဲသးဒီးပှၤလၢအကဲဒၣ် VOA အဝဲန့ၣ် reporter လၢကီၢ်ပယီၤန့ၣ်နီၤ ဆဲးကျိးဝဲဒၣ်တဟူဘၣ်နီၤ, ဒီးတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်လၢအဝဲန့ၣ်ကက့ၤဆှၢကဒါဒၣ်ကီၢ်ပယီၤအ democracy လၢအနံၣ် 10 မ့ၢ်နီၤ, စုတၢ်န့ၣ်ကက့ၤကဒါက့ၤဝဲဒၣ်နီၤ ထံကီၢ်န့ၣ်က့ၤကဒါက့ၤလၢအနံၣ် 10 မ့ၢ်နီၤ, ဒီး ကီၢ်ပယီၤသုးပဒိၣ်လၢနီၤ အိၣ်ဝဲဒၣ်ဒီးအစိကမီၤဒိၣ်တဖုအံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဝဲသ့ၣ်ပၢဝဲဒၣ်ကီၢ်ပယီၤဝဲအံၤလၢနံၣ်သ့ၣ်တဖၣ်လၢအဆံသ့ၣ်တဖၣ်အပူၤနီၤ, ဒီးတုၤလီၤဝဲဒၣ်လၢ 2011 န့ၣ်နီၤ ပယီၤသုးပဒိၣ်ဒၣ်ဝဲတဲဝဲဒၣ်နီၤ ကဟ့ၣ်လီၤက့ၤဝဲဒၣ်တၢ်စိကမီၤဒီးကမၤသကိးတၢ်ဒီးအဝဲန့ၣ် ထံဖိကီၢ်ဖိကရၢဒၣ်ဝဲနီၤ quasi အဝဲန့ၣ် civilian government ဒၣ်ဝဲ, ဒီးဖဲဖဲန့ၣ်န့ၣ်နီၤ အဝဲသ့ၣ်မၤဝဲဒၣ်တၢ်ဃုထၢဒီး NLD party နၢၤနီၤ ဖဲန့ၣ်စ့ၢ်ကီးနီၤ အဝဲသ့ၣ်န့ၣ်နီၤ ကတိၤရၤလီၤဝဲဒၣ်တၢ်ကတိၤလၢဒ်သိးတၢ်ဃုထၢဝဲအံၤတမ့ၢ်အမ့ၢ်အတီဘၣ်ဒ်န့ၣ်သ့ၣ်အိၣ်စ့ၢ်ကီးနီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ military chief နီၤ သုးခိၣ်ကျၢၢ်ဒိၣ်စိလၢအမ့ၢ်ဒၣ် မင်းအောင်လှိုင် နီၤ မ့ၢ်ဒၣ်ပှၤတဂၤလၢနီၤ မ့ၢ်ဝဲဒၣ်ပှၤတဂၤလၢအဒုးကဲထီၣ်ဝဲဒၣ်တၢ်ဝဲအံၤမ့ၢ်နီၤ, ဘၣ်ဆၣ်ဒီးပသ့ၣ်ညါလီၤ မင်းအောင်လှိုင် န့ၣ် အကဲဝဲဒၣ် သုးမီၤစိရိၤသ့ၣ်တဖၣ် ပတဲဒ်လဲၣ် အတၢ်ဂီၤဖိမ့ၢ်ဧါနီၤ, လၢအလီၢ်ခံန့ၣ် သုးမီၤစိရိၤလၢအတဲဝဲဒၣ်လၢအဟးထီၣ်လၢမူဒါသ့ၣ်မတၤသ့ၣ်န့ၣ် ဖီၣ်ပျံၤဒီဒူၣ်လီၤနီၤ. အဃိသတးန့ၣ် အဝဲပာ်ဖျါထီၣ်ဝဲဒၣ် မင်းအောင်လှိုင် နီၤ, General မင်းအောင်လှိုင် အဂ့ၢ်တစဲးဖိနီၤ. မင်းအောင်လှိုင် န့ၣ်နီၤ မ့ၢ်ပှၤတဂၤလၢနီၤ အဖျိထီၣ် အမၤလိဝဲဒၣ်နီၤ law နီၤ, study law at Yangon University နီၤ, လၢ ရန်ကုန် ဖၠၣ်စိမိကၠိ လၢ 1972 တုၤဝဲဒၣ်လၢ 1974 နီၤ, 2 နံၣ်အတီၢ်ပူၤလီၤနီၤ. မ့ၢ်ဝံၤန့ၣ်နီၤ အဝဲ join ဝဲဒၣ် Defense Service Academy နီၤ, သုးအဝဲန့ၣ်အကၠိဒ်န့ၣ်မ့ၢ်နီၤ, လၢ 1974 ဖဲန့ၣ်, ဒီးအဝဲဟံးန့ၢ်ဝဲဒၣ်တၢ်စိကမီၤနီၤ, ဒ်အမ့ၢ်ဝဲဒၣ်သုးခိၣ်ကျၢၢ်တဂၤန့ၣ်နီၤ လၢ 2011 နီၤ, ဒီးအဝဲန့ၣ်မ့ၢ်နီၤ လၢ 2016 န့ၣ်နီၤ အဝဲတဲဝဲဒၣ်လၢအဝဲကအီၣ်ပ့ၤစ့ၣ်မ့ၢ်နီၤ, ဘၣ်ဆၣ်ဒီးနီၤ အဝဲတအီၣ်ပ့ၤစ့ၣ်ဘၣ်နီၤ, အဝဲက့ၤသုးကဒါက့ၤဝဲ က့ၤသုးအါထီၣ်က့ၤဝဲဒၣ်နီၤ 5 နံၣ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ မင်းအောင်လှိုင် န့ၣ် ဘၣ်တၢ်ဃိထံသ့ၣ်ညါအီၤဝဲဒၣ်လၢ ထံကီၢ်နီၤ international court နီၤ, ဘၣ်ဃးဝဲဒၣ်လၢ human rights charge against the Rohingya Muslim နီၤ, ဘၣ်ဃးဝဲဒၣ်လၢတၢ်ကဲထီၣ်ဝဲဒၣ်လၢ ကီၢ်ပယီၤပူၤလၢအဝဲန့ၣ် ပယီၤသုးပဒိၣ်မၤသံမၤဝီၤဝဲဒၣ် Muslim သ့ၣ်တဖၣ်နီၤ. ဒီးအဝဲန့ၣ်နကထံၣ်ဝဲဒၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲဆီတလဲဝဲဒၣ်အခိၣ်တဂၤဝံၤတဂၤနီၤ, ဘၣ်မနုၤဃိလဲၣ်နီၤ အဝဲသ့ၣ်အတၢ်ကူၣ်န့ၣ်နီၤ တၢ်အၢတၢ်သီလၢအမၤဝဲန့ၣ်နီၤ ဒ်သိးပှၤလိာ်ကွီၢ်သုတန့ၢ်တဂ့ၤအဂီၢ် အဒိနီၤ လၢအဝဲန့ၣ် နေဝင်း သ့ၣ်အစုပူၤန့ၣ်နီၤ အဝဲမၤတၢ်အၢတၢ်သီဒီဒူၣ် မၤသံမၤဝီတၢ်သ့ၣ်မ့ၢ်ဂ့ၤနီၤ, ဒီးအဝဲဟးထီၣ်ဟ့ၣ်လီၤက့ၤတၢ်စိကမီၤလၢပှၤသီတဂၤစုပူၤနီၤ. အဃိသတးန့ၣ် ပှၤကလိာ်ကွီၢ်ဒီးသုးဖဲလဲၣ်တဂၤလဲၣ်န့ၣ်နီၤ ပှၤကဘၣ်လူၤထၢဂ့ၤနီၤ. ဒီးမ့ၢ်ဝံၤန့ၣ် ခင်ညွန့်, ခင်ညွန့် မ့ၢ်ဝံၤန့ၣ်နီၤ အဝဲဟဲထီၣ်ဝဲဒၣ်တဆီဆီ သန်းရွှေ, သန်းရွှေ ဝံၤအီၤဒ်န့ၣ် ခဲအံၤန့ၣ် မင်းအောင်လှိုင် နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်မ့ၢ် ပကတဲဒ်လဲၣ် အလဲၣ်မးမ့ၢ်နီၤ ဆီတလဲဝဲဒၣ်တၢ်စိကမီၤ ဒ်သိးပှၤလိာ်ကွီၢ်သုတသ့တဂ့ၤမ့ၢ်နီၤ. ဒီးခဲခဲအံၤန့ၣ်နီၤ မင်းအောင်လှိုင် န့ၣ် မင်းအောင်လှိုင် န့ၣ် အဝဲလၢ 2016 န့ၣ် အသးနံၣ်ပှဲၤထီၣ်ဝဲဒၣ် 65 နံၣ် တဲဝဲဒၣ်လၢသးကဟးထီၣ်လၢသးမူဒါသးကအီၣ်ပ့ၤစ့ၣ်ဘၣ်ဆၣ်ဒီးတအီၣ်ဝဲဘၣ်နီၤ. အဃိသတးန့ၣ်နီၤ အဝဲအနီၢ်ကစၢ်ဒၣ်ဝဲနီၤ အဝဲအနီၢ်ကစၢ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢနီၤ အဟံးဝဲဒၣ်မူဒါဒိၣ်ကတၢၢ်ဝဲဒၣ်လၢနီၤ သုးထီၣ်ဟံးန့ၢ်ဝဲဒၣ်တၢ်စိကမီၤဝဲအံၤမ့ၢ်နီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢနီၤ NLD, NLD နီၤ အဝဲသ့ၣ်န့ၣ်နီၤ negotiate ဝဲဒၣ်ဒီးအဝဲန့ၣ် SUS အဝဲန့ၣ် မ့ၢ်ဒ်လဲၣ် SPDC မ့ၢ်နီၤ အဝဲန့ၣ် ယကိးဒၣ်မံၤဂ့ၤတဘၣ်လဲၣ်လဲၣ် ခီခီ USDP, sorry စံးတပာ်ဘၣ် USDP နီၤ Union Solidarity and Development Party နီၤ USDP နီၤ အဝဲသ့ၣ် negotiate ဝဲဒၣ်နီၤ လၢအပူၤကွံာ်နီၤ Saturday Sunday န့ၣ် negotiate ဝဲဒၣ် ဘၣ်ဆၣ်ဒီးတလဲၤသး တလဲၤသးဘၣ်ဘျီးဘၣ်ဒါဘၣ်. ဘၣ်မနုၤဃိလဲၣ်နီၤ, တၢ်တဲဝဲဒၣ်လၢ မင်းအောင်လှိုင် န့ၣ် အဝဲဃ့ထီၣ်ဝဲဒၣ်လၢ president နီၤ, အဝဲဃ့ဝဲဒၣ်လၢပှၤကဟ့ၣ်လီၤအီၤတၢ်လီၢ်တၢ်လၤဒ် president နီၤ. ဘၣ်ဆၣ်ဒီးလၢသုးပူၤန့ၣ်နီၤ, သုးဒၣ်ဝဲဟံးန့ၢ်ဝဲဒၣ်လီၤဆ့နီၤ 25 လၢကယၤလံနီၤ. အဃိသတးန့ၣ် အောင်ဆန်းစုကြည် ဒီးအဝဲန့ၣ် NLD party သ့ၣ်တဖၣ်န့ၣ်နီၤ, အဝဲသ့ၣ်ထံၣ်ဝဲဒၣ်လၢနီၤ, အဝဲသ့ၣ်မ့ၢ်ဟ့ၣ်လီၤတၢ်ပျဲလၢ မင်းအောင်လှိုင် ကကဲထီၣ် president န့ၣ်နီၤ, သုးအတၢ်စိကမီၤဒိၣ်တလၢလံနီၤ. အဃိသတးန့ၣ် အဝဲသ့ၣ်တဟ့ၣ်လီၤဝဲဘၣ်နီၤ, အဝဲသ့ၣ်တဟ့ၣ်လီၤဘၣ်. အဃိသတးန့ၣ်နီၤ, လၢတၢ်န့ၣ်အဃိန့ၣ်နီၤ, သုးဒၣ်ဝဲန့ၣ် အဝဲသ့ၣ်ဆၢတဲာ်ဝဲဒၣ်လၢနီၤ, ကပတုာ်ကွံာ်ဒၣ် democracy လၢအလဲၤသးဘူးအိၣ်ထီၣ်ဝဲဒၣ်လၢအနံၣ် 10 အတီၢ်ပူၤဝဲအံၤလံနီၤ. ဘၣ်မနုၤဃိလဲၣ်, ကီၢ်ပယီၤဒၣ်ဝဲမၤဝဲဒၣ် democracy တၢ်ဃုထၢအခီၣ်ထံးကတၢၢ်တဘျီန့ၣ် လၢ 2012 မ့ၢ်ဧါနီၤ. အဃိသတးန့ၣ် ခဲခဲအံၤန့ၣ် 2021 ထီၣ်မ့ၢ်နီၤ, ဘူးအိၣ်ဝဲဒၣ်အနံၣ် 10 ဃၣ်ဃၣ်ဒီးနီၤ, အဝဲန့ၣ်ပယီၤသုးဒၣ်ဝဲန့ၣ်နီၤ, ဟံးန့ၢ်ကဒီးတၢ်စိကမီၤနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, ပယီၤသုးဒၣ်ဝဲဟံးန့ၢ်ဝဲဒၣ်တၢ်စိကမီၤအခီၣ်ထံးတဘျီန့ၣ် လၢ 1962 ဖဲန့ၣ်နီၤ. ဘျီဒ်န့ၣ်လွံၢ် အဝဲန့ၣ် 1962 န့ၣ် ကဲဝဲဒၣ်လၢကီၢ်ပယီၤဒိးန့ၢ်ဝဲဒၣ်တၢ်သဘျ့လၢ အဝဲန့ၣ် British နီၤ, အဲကလံးအစုပူၤနီၤ, ပှဲၤထီၣ်ဝဲဒၣ် 4 နံၣ်ဝံၤအလီၢ်ခံမ့ၢ်နီၤ. ဒီးအဝဲန့ၣ်ခဲခဲအံၤန့ၣ်နီၤ, အဝဲသ့ၣ်က့ၤဒုးအိၣ်ထီၣ်ဒၣ် semi civilian government နီၤ, ဒ်သိး အဝဲန့ၣ် ပဒိၣ်ဒၣ်ဝဲနီၤ, အဝဲန့ၣ်ဘၣ်တၢ်ဃုထၢထီၣ်လၢပတဲတၢ်လဲၣ် ထံဖိကီၢ်ဖိသ့ၣ်တဖၣ်နီၤ. အဃိသတးန့ၣ်နီၤ, ကီၢ်ပယီၤဒၣ်ဝဲအ democracy န့ၣ်နီၤ, တမ့ၢ်အဂံၢ်ဆူၣ်ဒံးဘၣ်နီၤ. လၢတၢ်န့ၣ်အဃိ အမဲရကၤဒီးထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ်ကျဲးစၢးဆီၣ်ထွဲဝဲဒၣ် ဒ်သိးကီၢ်ပယီၤကဆီတလဲသးကယီကယီနီၤ. ဘၣ်ဆၣ်ဒီးနီၤ, အနံၣ် 10 နီၤ, အတီၢ်ပူၤခဲအံၤန့ၣ်နီၤ, အဝဲန့ၣ်ပယီၤသုးဒၣ်ဝဲနီၤ, ထီၣ်ဟံးန့ၢ်ကဒီးတၢ်စိကမီၤတဘျီနီၤ. အဃိသတးန့ၣ်နီၤ, တဲဒၣ်တၢ်ဘၣ်ယိၣ်အိၣ်ဝဲဒၣ်လၢထံကီၢ်မုၢ်ကျိၤဝဲၤကွာ်အဂီၢ်နီၤ. ဘၣ်မနုၤဃိလဲၣ်နီၤ, တဲဒၣ်လၢ tourist သ့ၣ်တဖၣ်နီၤ, ဒီးပှၤလၢထံဂုၤကီၢ်ဂၤသ့ၣ်တဖၣ်လၢအကလဲၤဘျၢလီၤစ့ဖဲန့ၣ် ဒ်သိးကလဲၤအိးထီၣ်မုၢ်ကျိၤဝဲၤကွာ်လၢ COVID-19 တၢ်ဆါနီၤ, မ့ၢ်ပတုာ်မ့ၢ်ဂ့ၤနီၤ, မ့ၢ်လီၤကယၢ်မ့ၢ်ဂ့ၤသ့ၣ်တဖၣ်န့ၣ်နီၤ, ဘၣ်သ့ၣ်သ့ၣ်အဝဲသ့ၣ်တလဲၤဝဲလၢၤဘၣ်နီၤ. ဒီးတဲဝဲဒၣ်မုၢ်ကျိၤဝဲၤကွာ်န့ၣ်နီၤ, ကဒိးသန့ၤထီၣ်က့ၤသးလၢနီၤ, ပယီၤသုးပဒိၣ်ဒၣ်ဝဲနီၤ, ပယီၤသုးပဒိၣ်ဒၣ်ဝဲ, ဒီးခဲခဲအံၤန့ၣ်နီၤ, ထံဂုၤကီၢ်ဂၤသ့ၣ်တဖၣ်နီၤ, လီၤဆီဒၣ်တၢ်လၢ ကီၢ်မုၢ်နုာ်ထံကီၢ်သ့ၣ်တဖၣ်န့ၣ် အဝဲသ့ၣ်ခိးကွၢ်ဝဲဒၣ်ပယီၤသုးအခီၣ်ခါလီၤနီၤ. အဃိသတးန့ၣ် ဘၣ်သ့ၣ်သ့ၣ်အဝဲသ့ၣ်က sanction ဝဲဒၣ်နီၤ, ကီၢ်ပယီၤနီၤ. အဃိသတးန့ၣ် တဘၣ်ဆိကမိၣ်လၢပယီၤသုး ထီၣ်ဟံးန့ၢ်တၢ်စိကမီၤဒီးထံဂုၤကီၢ်ဂၤကလဲၤပျၢ်လီၤဝဲဒၣ်သုးဒီးကလဲၤဒုးဝဲဒၣ်ပယီၤသုးဘၣ်, တမ့ၢ်န့ၣ်န့ၣ်ဘၣ်နီၤ. အဝဲသ့ၣ်နီၤ က sanction ဝဲဒၣ်ထံကီၢ်ဝဲအံၤနီၤ, စံးတၢ်န့ၣ် ကပံးကွံာ်ဝဲဒၣ်မုၢ်ကျိၤဝဲၤကွာ်အကျဲ ဒီးမတၤကဘၣ်ဒိလဲၣ်, ထံဖိကီၢ်ဖိသ့ၣ်တဖၣ်ကဘၣ်ဒိ ဘၣ်မနုၤဃိလဲၣ်နီၤ, ပယီၤသုးဒၣ်ဝဲန့ၣ် အဝဲသ့ၣ်အိၣ်ဝဲဒၣ်ဒီးကျိၣ်စ့ dollar လၢအ billion နီၤ, လဲၤအိးထီၣ်ဘၣ်ဆၣ် ဘဏ် လၢ Singapore, Malaysia ဒီဒူၣ်လံနီၤ. အဃိသတးန့ၣ်နီၤ မ့ၢ်တၢ်လီၤဘၣ်ယိၣ်ဝဲဒၣ်လၢနီၤ ကီၢ်ပယီၤထံဖိကီၢ်ဖိသ့ၣ်တဖၣ်အဂီၢ်နီၤ. ဒီးခဲခဲအံၤဒၣ်ဝဲနီၤ, ခဲခဲအံၤဒၣ်ဝဲတဲဒၣ် တရူးကီၢ်န့ၣ်မ့ၢ်နီၤ, တရူးကီၢ်န့ၣ် အဝဲမ့ၢ်ဝဲဒၣ်ထံကီၢ်တဘ့ၣ်လၢနီၤ အမၤဂ့ၤထီၣ်မၤအါထီၣ်ဝဲဒၣ်တၢ်ရ့လိာ်မုာ်လိာ်သးလၢကီၢ်ပယီၤ ဒီးလၢအပူၤကွံာ်နီၤ တယၤနွံဒံးဘၣ်န့ၣ်နီၤ တရူးကီၢ်ဒၣ်ဝဲအ foreign ministry န့ၣ်နီၤ လဲၤဟးအိၣ်ကိးဝဲ အောင်ဆန်းစုကြည် နီၤ ဘၣ်ဃးဝဲဒၣ်လၢနီၤ မုၢ်ကျိၤဝဲၤကွာ်ခါဆူညါသ့ၣ်တဖၣ်မ့ၢ်ကသ့ထီၣ်ဝဲဒၣ် gas အ line နီၤ လၢကီၢ်ပယီၤပၢလၢအဝဲန့ၣ်တရူးကီၢ်နီၤ ဒ်သိးကဆှၢဝဲဒၣ် natural gas နီၤ ဂၤသဝံသ့ၣ်တဖၣ်မ့ၢ်ဂ့ၤနီၤ. ဒီးခဲခဲအံၤန့ၣ်နီၤ တရူးကီၢ်ဒၣ်ဝဲန့ၣ် အဝဲသ့ၣ်အိၣ်ခိးကွၢ်က့ၤဝဲနီၤ အိၣ်ခိးကွၢ်က့ၤဝဲအဝဲန့ၣ် ပယီၤထီၣ်ဟံးဝဲဒၣ်တၢ်စိကမီၤ ပယီၤသုးထီၣ်ဟံးတၢ်စိကမီၤန့ၣ် အဝဲသ့ၣ်အိၣ်ခိးကွၢ်က့ၤဝဲနီၤ. ဒီးတရူးတဲဝဲဒၣ်နီၤ တရူးန့ၣ်နီၤ အဝဲသ့ၣ်အဲၣ်ဒိးမၤအါထီၣ်ဝဲဒၣ်နီၤ အတၢ်စိကမီၤလၢကီၢ်ပယီၤဖီခိၣ်မ့ၢ်နီၤ ဘၣ်ဃးဝဲဒၣ်လၢနီၤ အဝဲန့ၣ် မုၢ်ကျိၤဝဲၤကွာ်တပၤနီၤ ဒီးနမ့ၢ်ကွၢ်န့ၣ်နီၤ အဝဲ support ဝဲဒၣ်ကီၢ်ပယီၤဒိၣ်မးနီၤ တရူးကီၢ်န့ၣ်နီၤ ဘၣ်ဃးဝဲဒၣ်လၢ Rohingya တၢ်ကဲထီၣ်မ့ၢ်ဂ့ၤ ကလုာ်ဒူၣ်တၢ်ကဲထီၣ်မ့ၢ်ဂ့ၤ ထံဂုၤကီၢ်ဂၤသ့ၣ်တဖၣ်မ့ၢ်ပဲာ်အၢပဲာ်သီဝဲဒၣ်နီၤ ကီၢ်ပယီၤန့ၣ်နီၤ တရူးကီၢ်န့ၣ် အဝဲဆၢထၢၣ်ဝဲဒၣ်လၢပယီၤအိၣ်တပၤနီၤ ဒီးသဒၢဝဲဒၣ်ပယီၤမ့ၢ်နီၤ. ဒီးပယီၤကီၢ်ဒၣ်ဝဲန့ၣ်နီၤ အဝဲပှ့ၤန့ၢ်ဝဲဒၣ်ဒ်သိးတရူးကီၢ်တၢ်စုကဝဲၤသ့ၣ်နီၤ ပှ့ၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤလၢ Russia သ့ၣ်မတၤသ့ၣ်နီၤ အါထီၣ်ဝဲဒၣ်နီၤ. ဒီးခဲခဲအံၤန့ၣ်နီၤ တဲဝဲဒၣ်လၢ ထံဂုၤကီၢ်ဂၤနီၤ လၢအဝဲန့ၣ် ပတဲတၢ်လဲၣ် ကီၢ်မုၢ်နုာ်သ့ၣ်တဖၣ်န့ၣ်နီၤ အဝဲသ့ၣ်ခိးကွၢ်လၢ်ဝဲလီၤနီၤ တဲဒၣ်လၢ ပယီၤဒၣ်ဝဲန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အတၢ်ရ့လိာ်သးလၢ Russia န့ၣ် ဘူးထီၣ်ဒီး Russia န့ၣ် ကဲဝဲဒၣ်ကီၢ်အမဲရကၤဒုၣ်ဒါနီၤ. အဃိသတးန့ၣ် တဲဒၣ်အဝဲသ့ၣ်ပှ့ၤန့ၢ်စ့ၢ်ကီးဝဲဒၣ် Russia တၢ်စုကဝဲၤသ့ၣ်ဒီဒူၣ်နီၤ. အဃိသတးန့ၣ် တၢ်အိၣ်သးကဆဲးလဲၤဆူညါလဲၣ်ဒ်လဲၣ်န့ၣ်နီၤ ပတသ့ၣ်ညါဒံးဘၣ်နီၤ. ဘၣ်မနုၤဃိလဲၣ်နီၤ ခဲခဲအံၤန့ၣ် လၢကီၢ်ပယီၤပူၤန့ၣ်နီၤ ပ ပှၤထံဖိကီၢ်ဖိသ့ၣ်တဖၣ်ပျံၤတၢ်ဒိၣ်မးနီၤ, အဝဲသ့ၣ်ပှံၤထီၣ်တၢ်စ့ၢ်ကီးနီၤ, ဘၣ်ဆၣ်ဒီးတဲဒၣ်ပှၤအိၣ်ဝဲဒၣ်တနီၤလၢအသူၣ်ခုသးခုဝဲအိၣ်စ့ၢ်ကီးပှၤစှၤဂၤလီၤနီၤ, လၢအကမ့ၢ်ဝဲဒၣ်ဒ်သိးသုးပဒိၣ်ဟံၣ်ဖိဃီဖိဘူးတံၢ်ဆွေမျိုးဒ်န့ၣ်သ့ၣ်တဖၣ်မ့ၢ်နီၤ. ဒီး ဘၣ်ဃးဝဲဒၣ်လၢတၢ်ကဲထီၣ်သးလၢကီၢ်ပယီၤန့ၣ်နီၤ, ကီၢ်အမဲရကၤနီၤ အကီၢ်ခိၣ်ဒၣ်ဝဲနီၤ ထံၣ်ဝဲဒၣ်ဒ်လဲၣ်နီၤ, ဒီးတၢ်ကစီၣ်လၢ VOA ပာ်ဖျါထီၣ်ဝဲဒၣ်နီၤ, Biden vow appropriate action after Myanmar military takeover နီၤ. အဝဲန့ၣ်ကီၢ်ခိၣ် Joe Biden အီၤဒ်န့ၣ်နီၤ တဲဝဲဒၣ်လၢနီၤ အဝဲကဟံးန့ၢ်ဝဲဒၣ်တၢ်ဂ့ၢ်တၢ်ဝီတခါခါနီၤ လၢအဘၣ်ဘျီးဘၣ်ဒါနီၤ လၢအဝဲန့ၣ်ပယီၤသုးအတၢ်ဟံးန့ၢ်ဝဲဒၣ်ထံကီၢ်အတၢ်စိကမီၤဝဲအဖီခိၣ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ President Joe Biden ဒၣ်ဝဲန့ၣ်နီၤ လၢ Monday န့ၣ်နီၤ အဝဲတဲဝဲဒၣ်အဝဲကက့ၤ review ဝဲဒၣ် sanction law သ့ၣ်တဖၣ်နီၤ, ဒီးကဟံးန့ၢ်ဝဲဒၣ်နီၤ တၢ်ဂ့ၢ်တၢ်ဝီနီၤ, ဒီး sanction law န့ၣ် လၢအပူၤကွံာ်န့ၣ်နီၤ ကီၢ်ပယီၤဒၣ်ဝဲန့ၣ် အဖှီၣ်ဒိၣ်မးနီၤ, ဘၣ်မနုၤဃိလဲၣ် ထံဂုၤကီၢ်ဂၤသ့ၣ်တဖၣ် ပဲာ်ထံဃာ်မုၢ်ကျိၤဝဲၤကွာ်အကျဲ တမၤသကိးတၢ်ဒၢးဘၣ်အဃိသတးန့ၣ် ဖှီၣ်သံနီၤ, ဒီးလၢအနံၣ် 10 အတီၢ်ပူၤန့ၣ်နီၤ ခီဖျိလၢအဝဲသ့ၣ်က့ၤစးထီၣ်နီၤ မၤဝဲဒၣ် democracy အကျဲသနူအဃိသတးန့ၣ် ထံဂုၤကီၢ်ဂၤန့ၣ် အိးထီၣ်က့ၤဒၣ်ကျဲလၢကမၤသကိးတၢ်ဒီးအီၤနီၤ, ပာ်ဃုာ်ဒီးကီၢ်အမဲရကၤဒၣ်ဝဲနီၤ, နထံၣ်လီၤနီၤ တနံၤတနံၤန့ၣ်နီၤ ကီၢ်အမဲရကၤပဒိၣ်ဒၣ်ဝဲဟ့ၣ်လီၤဝဲဒၣ်စ့လၢအကကွဲၢ်သ့ၣ်တဖၣ်နီၤ, အဃိသတးန့ၣ်ခဲအံၤန့ၣ်နီၤ Biden တဲဝဲဒၣ်နီၤ အဝဲကဘၣ်က့ၤကွၢ်ကဒါက့ၤဝဲနီၤ, တဲဒၣ် for almost a decade နီၤ, ဘူးထီၣ်ဝဲဒၣ်လၢအနံၣ် 10 ဃၣ်ဃၣ်န့ၣ်နီၤ ပှၤကီၢ်ပယီၤဖိသ့ၣ်တဖၣ်န့ၣ်နီၤ အဝဲန့ၣ် ပတဲတၢ်လဲၣ် လဲၤဝဲဒၣ်လၢ democracy အကျဲဒၣ်ဝဲကယီကယီနီၤ, လၢ civilian governments နီၤ, အဝဲန့ၣ်ထံဖိကီၢ်ဖိဃုထၢထီၣ်ဝဲဒၣ်ပဒိၣ်ဒ်န့ၣ်နီၤ, ဒီးအဝဲန့ၣ် လၢတၢ်ဟ့ၣ်လီၤဝဲဒၣ်တၢ်စိကမီၤလၢတၢ်မုာ်တၢ်ခုၣ်အပူၤနီၤ, ဘၣ်ဆၣ်ဒီးနီၤ အဝဲန့ၣ်တၢ်ကဲထီၣ်သးလၢပယီၤသုးဒၣ်ဝဲထီၣ်ဟံးန့ၢ်ဝဲဒၣ်တၢ်စိကမီၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်မၤဟးဂီၤဝဲဒၣ် democracy နီၤ, ဒီးအတဲဝဲဒၣ်နီၤ အလိၣ်ဝဲဒၣ်လၢနီၤ အဝဲကဘၣ်မၤဝဲဒၣ်တၢ်ဂ့ၢ်တၢ်ဝီတဘျီဃီ ဘၣ်ဆၣ်ဒီးအဝဲက review ဝဲဒၣ် sanction law နီၤ, ဒီးဘၣ်သ့ၣ်သ့ၣ်န့ၣ်နီၤ ကီၢ်အမဲရကၤဒၣ်ဝဲကပဲာ်ကွံာ်ဝဲဒၣ်မုၢ်ကျိၤဝဲၤကွာ်လၢကီၢ်ပယီၤမ့ၢ်နီၤ, ဒ်သိးပယီၤသုးပဒိၣ်ဒၣ်ဝဲမ့ၢ်တဟ့ၣ်လီၤက့ၤတၢ်စိကမီၤလၢ party လၢအနၢၤတဖုအစုပူၤဘၣ်န့ၣ်နီၤ, ဒီး ဒ်န့ၣ်အသိးမ့ၢ်နီၤ ကီၢ်အမဲရကၤနီၤ Senate နီၤ ဘျီၣ်ဒိၣ်ထါခီၣ်စ့ၢ်ကီး အဝဲသ့ၣ်ခိးကွၢ်ဝဲဒၣ်နီၤ တၢ်အိၣ်သးသ့ၣ်တဖၣ်လၢကီၢ်ပယီၤနီၤ, ဒီးအတဲဝဲဒၣ်ကီၢ်အမဲရကၤန့ၣ်နီၤ မ့ၢ်ဝဲဒၣ်ထံကီၢ်တဘ့ၣ်လၢ ဟီၣ်ခိၣ်ဒီဘ့ၣ်ထံကီၢ်အကျါတဘ့ၣ်နီၤ, လၢအမ့ၢ်ပာ်ဃုာ်စ့ၢ်ကီးဝဲဒၣ် United Nation နီၤ, လၢအပာ်ဖျါထီၣ်ဝဲဒၣ်အိၣ်ဒီးတၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ်လၢနီၤ ကီၢ်ပယီၤသုးပဒိၣ် ကီၢ်ပယီၤသုးအတၢ်ဟံးန့ၢ်ဆူၣ်ဝဲဒၣ် တၢ်စိကမီၤဝဲအံၤ ဒီးတၢ်ဖီၣ်ဃာ်ဝဲဒၣ်နီၤ political leader နီၤ ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်နီၤ, ဒီး spokesperson လၢ UN Secretary General Antonio Guterres နီၤ အဝဲတဲဝဲဒၣ်နီၤ တဲဝဲဒၣ်လၢနီၤ Given concern regarding the declaration of the transfer of all legislative နီၤ executive and judicial power to the military, these developments represent serious blow to democratic reform in Myanmar နီၤ, တဲဒၣ်မ့ၢ်နီၤ တၢ်ဟ့ၣ်လီၤက့ၤဝဲဒၣ်နီၤ တၢ်ဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢတၢ်စိကမီၤမ့ၢ်ဂ့ၤ ဒီးတၢ်ခးလီၤဝဲဒၣ်တၢ်ကလုာ်အစိကမီၤသ့ၣ်တဖၣ်လၢနီၤ သုးအစုပူၤန့ၣ် မ့ၢ်ဝဲဒၣ်တၢ်လၢနီၤ အက့ၤဆှၢကဒါက့ၤဒၣ်ကီၢ်ပယီၤနီၤ လၢအလီၢ်ခံတပၤနီၤ က့ၤကဒါက့ၤနီၤ, ဒီးတဲဝဲဒၣ်မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်ကီၢ်ပယီၤအ democracy တၢ်ဆီတလဲန့ၣ်လီၤနီၤ, ဒီး UN ဒၣ်ဝဲနီၤ special reporter နီၤ အဝဲသ့ၣ်စ့ၢ်ကီးခိးကွၢ်ဝဲဒၣ်ကီၢ်ပယီၤတၢ်အိၣ်သးနီၤ, ဒီးအဝဲတဲဝဲဒၣ်ပယီၤသုးနီၤ လၢကက့ၤဟ့ၣ်လီၤက့ၤဝဲဒၣ်နီၤ တၢ်စိကမီၤလၢ party လၢအနၢၤအစုပူၤ မ့တမ့ၢ်ဘၣ်န့ၣ်နီၤ တၢ်က sanction ဝဲဒၣ်ကီၢ်ပယီၤန့ၣ်လီၤနီၤ. ဒီးအတဲဝဲဒၣ်နီၤ decisive action is imperative, including the imposition of strong target sanction and an arms embargo until such time as democracy is restored နီၤ. တဲဒၣ်အမ့ၢ်တက့ၤမၤက့ၤဒ် democracy အကျဲအသိးဘၣ်န့ၣ်နီၤ တၢ်က sanction ဃံဃံနီၤ. ဒ်န့ၣ်အသိးနီၤ တၢ်ကပတုာ်စ့ၢ်ကီးဝဲဒၣ်နီၤ တၢ်ဆါန့ၢ်ဝဲဒၣ်အီၤလၢကျိချံပှၤသၣ်သ့ၣ်တဖၣ်စ့ၢ်ကီး တၢ်ကပတုာ်ဝဲဒၣ်နီၤ. ဒီးတဲဝဲဒၣ်မ့ၢ်နီၤ ခဲအံၤန့ၣ် တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လၢနီၤ ထံဖိကီၢ်ဖိ လီၤဆီဒၣ်တၢ်လၢထံဖိကီၢ်ဖိလၢအဃ့ၢ်မှံဟးဖျိးသ့ၣ်တဖၣ်လၢအလိၣ်ဘၣ်ဝဲဒၣ်နီၤ တၢ်မၤစၢၤနီၤ. ဒီးပမ့ၢ်ကွၢ်ဘူးကတၢၢ်ဒၣ်ဝဲန့ၣ်နီၤ ပှၤကညီနီၤ လၢအအိၣ်ဝဲဒၣ်လၢနီၤ သုးက့ယဲၢ်တပၤ သုးက့သၢတပၤန့ၣ် ဃ့ၢ်မှံဟးဖျိးဒီးတၢ်အီၣ်တၢ်အီသ့ၣ်တဖၣ်နီၤ တၢ်မၤစၢၤသ့ၣ်တဖၣ်တလဲၤတုၤလၢအအိၣ်ဘၣ်နီၤ. ဒီးတၢ်ကီတၢ်ခဲအိၣ်လံ ဘၣ်ဆၣ်ဒီးခဲအံၤန့ၣ်နီၤ ပယီၤသုးပဒိၣ်ဒၣ်ဝဲနီၤ ခဲခဲအံၤန့ၣ် ရၤလီၤသး ပယီၤသုးသ့ၣ်တဖၣ်နီၤ ရၤလီၤသးတကုလၢကီၢ်ပယီၤဒီဘ့ၣ်အဃိသတးန့ၣ်နီၤ ကဒုးအိၣ်အါထီၣ်ဝဲဒၣ်တၢ်ကီတၢ်ခဲ ဒီး UN ဒၣ်ဝဲ အဝဲတဲဝဲဒၣ်မ့ၢ်နီၤ Myanmar military န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်စံၣ်စိၤလၢနီၤ အမ့ၢ်ဒၣ်ပှၤသ့ၣ်တဖၣ်လၢအမၤအၢမၤသီဝဲဒၣ်ကလုာ်ဒူၣ်သ့ၣ်တဖၣ်နီၤ အမၤသံမၤဝီတၢ် ဒ်န့ၣ်အသိးနီၤ အကမၤလီၤတူာ်စ့ၢ်ကီးဝဲဒၣ်နီၤ Rohingya သ့ၣ်တဖၣ်နီၤ genocide န့ၣ်နီၤ ကဲဒၣ် တၢ်မၤသံမၤလီၤတူာ်ဝဲဒၣ်ပှၤတကလုာ်အမျိုးမ့ၢ်နီၤ. အဃိသတးန့ၣ် ပယီၤန့ၣ် တမၤထဲဝဲဒၣ်အဝဲန့ၣ် Rohingya ဘၣ်နီၤ ပှၤကညီဖိစ့ၢ်ကီးနီၤ အဝဲသ့ၣ်ကျဲးစၢးမၤလီၤတူာ်ဝဲဒၣ်ပှၤကညီဖိအမျိုးစ့ၢ်ကီးလီၤမ့ၢ်ဧါနီၤ. သုနၢ်ဟူဘူးတၢ်ကတိၤလၢတဲဒၣ်ဒ်လဲၣ်နီၤ ဆူမဲာ်ညါအနံၣ် 50 န့ၣ် သုမ့ၢ်အဲၣ်ဒိးထံၣ်ပှၤကညီဖိန့ၣ် လဲၤကွၢ်လၢအဝဲန့ၣ် ပြတိုက် မ့ၢ်ဧါနီၤ လၢတၢ်ကွၢ်ကီလီၤ museum လီၤနီၤ. ခဲအံၤန့ၣ် ပကမၢဟဲကွၢ်ပှၤလၢအမဲရကၤ လၢ Australia လၢအဝဲန့ၣ် Sweden Norway တထံၣ်နီၤ. ဒီး UN အဝဲန့ၣ် အဝဲသ့ၣ်အတၢ်ပာ်ယိၣ်အိၣ်အါထီၣ်ဝဲဒၣ်လၢနီၤ displaced နီၤ people သ့ၣ်တဖၣ်အဂီၢ် ပှၤလၢအဃ့ၢ်မှံဟးဖျိးသ့ၣ်တဖၣ်အဂီၢ်နီၤ. ဒ်န့ၣ်အသိးနီၤ European Union နီၤ ကီၢ်ယူရပၤဘီမုၢ်စၢဖှိၣ်ကရၢ Britain နီၤ ကီၢ် Italy, Australia, India, Japan ဒီး Singapore သ့ၣ်တဖၣ်နီၤ အဝဲသ့ၣ်နီၤ ပာ်ဖျါထီၣ်ဝဲဒၣ်အတၢ်ဘၣ်ယိၣ်လၢတၢ်အိၣ်သးဝဲအံၤအဖီခိၣ်နီၤ. ဒီးဒ်န့ၣ်အသိးနီၤ The Association of Southeast Asian Nation နီၤ ASEAN နီၤ ASEAN န့ၣ်ကဲဝဲဒၣ်နီၤ မုၢ်ထီၣ်ကလံၤထံး Asia ဘီမုၢ်သ့ၣ်တဖၣ်နီၤ အဝဲသ့ၣ်တၢ်ကရၢကရိအကျါန့ၣ် ကီၢ်ပယီၤပၣ်ဃုာ်နီၤ အဝဲသ့ၣ်တဖၣ်စ့ၢ်ကီးနီၤ ဃ့ထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲကဟ့ၣ်လီၤက့ၤဝဲဒၣ်တၢ်စိကမီၤလၢအဝဲန့ၣ် ထံဖိကီၢ်ဖိအစုပူၤ စံးတၢ်န့ၣ် ပာ်တ့ၢ်လၢထံဖိကီၢ်ဖိဃုထၢထီၣ်အစုပူၤနီၤ ဒီးအဝဲန့ၣ် ပှၤဘၣ်မူဘၣ်ဒါနီၤ အတဲဝဲဒၣ်နီၤ ပအဲၣ်ဒိးဝဲဒၣ်လၢနီၤ ASEAN ထံကီၢ် member သ့ၣ်တဖၣ်န့ၣ်နီၤ ကအိၣ်ဝဲဒၣ်လၢနီၤ ထံလီၢ်ကီၢ်ပူၤနီၤ တၢ်ပၢတၢ်ပြးနီၤ ထံရူၢ်ကီၢ်သဲးတၢ်ဂၢၢ်တၢ်ကျၢၤနီၤ ဒ်သိးထံကီၢ်သ့ၣ်တဖၣ်ကလဲၤထီၣ်လဲၤထီအဂီၢ် အဃိသတးန့ၣ်နီၤ လၢတၢ်ဟံးန့ၢ်ဝဲဒၣ်တၢ်စုကဝဲၤဒီးတၢ်မၤဆူၣ်မၤစိးတၢ်ဒ်အဖီခိၣ်အလီၢ်န့ၣ်နီၤ အဝဲဃ့ထီၣ်ဝဲဒၣ်လၢနီၤ ပယီၤသုးပဒိၣ်ဒၣ်ဝဲနီၤ ကက့ၤကတိၤသကိးတၢ်နီၤ negotiate က့ၤဝဲဒၣ်လၢတၢ်မုာ်တၢ်ခုၣ်အပူၤနီၤ အဝဲန့ၣ်နီၤ Brunei ပှၤပၢၤလီၢ်ဆ့ၣ်နီၤဒၣ်ဝဲနီၤ အဝဲကွဲးဖျါထီၣ်ဝဲဒၣ်လၢ statement ပူၤနီၤ ဒီးပယီၤသုးဒၣ်ဝဲန့ၣ် အဝဲဟံးန့ၢ်ဝဲဒၣ်နီၤ တၢ်စိကမီၤလၢ အဝဲန့ၣ် ကီၢ်ပယီၤန့ၣ်နီၤ လၢ Monday နီၤ Monday တနံၤညါအံၤပတၢ် Monday ဘၣ်ဆၣ်ဒီးလၢအဝဲသ့ၣ်မဟါကတနံၤ Monday နီၤ အဃိသတးန့ၣ် တဲဝဲဒၣ်နီၤ အကဟံးန့ၢ်ဒၣ်တၢ်စိကမီၤတနံၣ်အတီၢ်ပူၤနီၤ 1 year ဘၣ်ဆၣ်ဒီးနနာ်သ့ဧါ နာ်တသ့ဘၣ်နီၤ သုဝဲမိၢ်ပၢ်နီၤ သူၣ်က့သးပှၢ်သ့ၣ်တဖၣ်နီၤ သုဒိၣ်ထီၣ်လၢပယီၤဝဲန့ၣ် သုးတၢ်ပၢဖီလာ်မ့ၢ်နီၤ တၢ်ဆီၣ်တံၢ်မၤနၢၤဖီလာ်န့ၣ် သုသ့ၣ်ညါလီၤနီၤ အဃိသတးန့ၣ်နီၤ တဲဝဲဒၣ်လၢ တၢ်ဃုထၢန့ၣ်နီၤ အိၣ်ဝဲဒၣ်ဒီးတၢ်လံၣ်တၢ်လီအဃိသတးန့ၣ်နီၤ အဝဲဒၣ်ဝဲနီၤ ဘၣ်ဘိးဘၣ်ရၤလီၤဝဲဒၣ်နီၤ ဂ့ၢ်ဂီၢ်အူဒီးဟံးန့ၢ်ဒၣ်တၢ်စိကမီၤ ဘၣ်ဆၣ်ဒီးနီၤ ပယီၤသုးန့ၣ် မၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢခဲလၢာ်နီၤ တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်လၢနီၤ ထံကီၢ်ဂ့ၢ်ဂီၢ်အူမ့ၢ်အိၣ်ထီၣ်န့ၣ် ကဘၣ်မ့ၢ်ဒၣ် president နီၤ ထံကီၢ် president ဒၣ်ဝဲကဘၣ်ဘိးဘၣ်ရၤလီၤဝဲ ဖဲန့ၣ်န့ၣ်နီၤ သုးဒၣ်ဝဲန့ၣ် မ့ၢ်ဘၣ်မၤမနုၤလဲၣ်န့ၣ် ကဲသးလၢ president န့ၣ် ဘၣ်ခးလီၤကလုၢ်နီၤ ဘၣ်ဆၣ်ဒီးခဲအံၤတမ့ၢ်ဘၣ်နီၤ သုးဒၣ်ဝဲန့ၣ် အဝဲဖီၣ်ဝဲဒၣ် အောင်ဆန်းစုကြည် လၢအမ့ၢ်ဝဲဒၣ်နီၤ ထံကီၢ်ပှၤဟ့ၣ်ကူၣ်တၢ်အခိၣ်ဒိၣ်ကတၢၢ် ဒ်န့ၣ်အသိးဖီၣ်ဝဲဒၣ်နီၤ အဝဲန့ၣ် president လၢတၢ်ဃုထၢထီၣ်အီၤ ဘျီဒ်န့ၣ် အကစၢ်ဃုထၢထီၣ်ဝဲဒၣ် president ခံဂၤတဂၤနီၤ ကီၢ်ခိၣ်ခံဂၤတဂၤ ဒီးမၢဝဲဒၣ်ပှၤတဂၤန့ၣ် ဘိးဘၣ်ရၤလီၤ emergency လၢအဝဲသ့ၣ်ထီၣ်ဟံးန့ၢ်ဝဲဒၣ်တၢ်စိကမီၤကန့ၢ်အဂီၢ်နီၤ အဃိသတးန့ၣ် ပယီၤဝဲအံၤန့ၣ် နသူအခံတဘၣ်အ့ၣ်ဘၣ်နီၤ အဝဲန့ၣ် ကွၢ်လၢအကမၣ်န့ၣ်မၤဝဲလီၤနီၤ အဃိသတးန့ၣ် အဝဲသ့ၣ်သးလီဝဲဒၣ်တၢ်စိကမီၤဒီး တၢ်စိကမီၤတအိၣ်လၢၤလၢအစုပူၤဘၣ်န့ၣ်နီၤ ပျုၢ်ထီၣ်ဒီးအဝဲသ့ၣ်ဟံးန့ၢ်ဝဲဒၣ်တၢ်စိကမီၤနီၤ ဟံးန့ၢ်ဆူၣ်ဝဲဒၣ်နီၤ အဃိသတးန့ၣ် ပယီၤသ့ၣ်တဖၣ်နီၤ ပကတဲဘၣ်မးလၢ ပယီၤသုးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢအပျုၢ်ဝဲဒၣ်လၢတၢ်စိကမီၤနီၤ ဒီးခဲအံၤန့ၣ် ပကကွၢ်စၢ်ကွၢ်လၢနီၤ Q&A နီၤ question and answer တၢ်သံကွၢ်စံးဆၢလၢထံဂုၤကီၢ်ဂၤနီၤ အဝဲသ့ၣ်တဖၣ်နီၤ power grab by Myanmar military change China relations နီၤ သံကွၢ်ဘၣ်ဃးဒီးနီၤ သုးဒၣ်ဝဲဟံးန့ၢ်ဝဲဒၣ်တၢ်စိကမီၤဒ်အံၤန့ၣ်နီၤ ကဆီတလဲဝဲဒၣ်နီၤ ကီၢ်ပယီၤဒီးတရူးကီၢ်အတၢ်ရ့လိာ်မုာ်လိာ်ဧါနီၤ အဃိသတးန့ၣ်နီၤ ပကကွၢ်စၢ်ဝဲနီၤ ဒီး ခဲအံၤန့ၣ်နီၤ အဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တရူးကီၢ်ဒီးကီၢ်ပယီၤဒၣ်ဝဲနီၤ အတၢ်ရ့လိာ်သးန့ၣ်နီၤ ဘၣ်သ့ၣ်သ့ၣ်ကဆီတလဲနီၤ ခီဖျိလၢနီၤ သုးဒၣ်ဝဲနီၤ ဟံးန့ၢ်ဝဲဒၣ်တၢ်စိကမီၤနီၤ ဒီး VOA အပှၤထၢတၢ်ကစီၣ်နီၤ အပှၤ report တၢ်ကစီၣ်လၢ တရူးကီၢ်လၢအ report ဝဲဒၣ်လၢ Mandarin နီၤ တရူးကျိာ်နီၤ Adriana Zhang နီၤ အဝဲ ဒီးအဝဲန့ၣ်ကတိၤသကိးတၢ်ဒီး Yu Sun နီၤ လၢအမ့ၢ်စ့ၢ်ကီးဝဲဒၣ်နီၤ အဝဲန့ၣ် East Asia Program Director နီၤ ကတိၤသံကွၢ်သံဒိလိာ်ဝဲသးဘၣ်ဃးဝဲဒၣ်လၢနီၤ ပယီၤ ပယီၤကီၢ်ဒီးအဝဲန့ၣ်တရူးကီၢ်နီၤ အတၢ်အိၣ်သးမ့ၢ်အကဆီတလဲသးနီၤ. ဒီးပကကွၢ်စၢ်ဝဲနီၤ သံကွၢ်ဝဲဒၣ်တၢ်သံကွၢ်တၢတဖျၢၣ်န့ၣ်နီၤ တဲဒၣ်နီၤ How did we get to the situation we are in today နီၤ. ပလဲၤတုၤဝဲဒၣ်လၢတၢ်အိၣ်သးလၢအကဲထီၣ်သးဒ်လဲၣ် ကျဲဒ်လဲၣ်နီၤ. ဘၣ်မနုၤဃိလဲၣ် စံးန့ၣ် ဘၣ်မနုၤဃိပတုၤ တၢ်ကဲထီၣ်သးဒ်လဲၣ်မ့ၢ်နီၤ. ဒီးအဝဲန့ၣ်ယူၤစၢ်ဒၣ်ဝဲ အဝဲစံးဆၢဝဲဒၣ်မ့ၢ်နီၤ တဲဒၣ်လၢနီၤ အဝဲန့ၣ် ကီၢ်ပယီၤဒၣ်ဝဲန့ၣ်နီၤ ကီၢ်ပယီၤဒၣ်ဝဲအတၢ်ဂ့ၢ်ကီအဒိၣ်ကတၢၢ်တခါန့ၣ်မ့ၢ်ဝဲဒၣ်နီၤ Burmese military နီၤ ပယီၤသုးပဒိၣ်ဒၣ်ဝဲနီၤ. ဒီးအတဲဝဲဒၣ်မ့ၢ်နီၤ တၢ်ဘၣ်ဂံၢ်ဝဲအံၤန့ၣ် တလီၤမၢ်ဝဲဒၣ်နီတဘျီဘၣ်နီၤ. ဒီးလၢအနံၣ် 10 အတီၢ်ပူၤန့ၣ် ကီၢ်ပယီၤဒၣ်ဝဲန့ၣ် စးထီၣ်မၤဝဲဒၣ် democracy အတၢ်ပၢတၢ်ပြးကျဲသနူနီၤ. ဘၣ်ဆၣ်ဒီးတဲဒၣ်ပသ့ၣ်ညါဝဲဒၣ်နီၤ NLD အပၣ်တံၣ်ဒၣ်ဝဲန့ၣ် မၤနၢၤဝဲဒၣ်တၢ် 83 မျးကယၤနီၤ. ဒိးန့ၢ်ဘၣ်ဝဲဒၣ်တၢ်မၤနၢၤ 83 မျးကယၤလၢတၢ်ဃုထၢတဘျီညါအံၤ, ဒီး USDP ဒၣ်ဝဲန့ၣ် အဝဲသ့ၣ်ဃၣ်ကွံာ်ဝဲဒၣ်နီၤ. အဃိသတးန့ၣ်နီၤ USDP ဒၣ်ဝဲအလီၤဆ့ၣ်နီၤလၢအဝဲန့ၣ် parliament နီၤ လၢဘျီၣ်ဒိၣ်ပူၤန့ၣ် အိၣ်တ့ၢ်စှၤလီၤ. စံးတၢ်န့ၣ် အစိကမီၤစှၤလီၤနီၤ. အဃိသတးန့ၣ် အဝဲသ့ၣ်တစံးနာ်ဝဲဒၣ်တၢ်ဘၣ်နီၤ. ဒီးအတဲဝဲဒၣ်မ့ၢ်နီၤ လီၤဂာ်ဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ ဒ်သိးကဟံးန့ၢ်ဆူၣ်တၢ်စိကမီၤအဂီၢ်န့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်လၢအမ့ၢ်ဝဲဒၣ်နီၤ voter fraud နီၤ ဟးရၤလီၤဝဲဒၣ်တၢ်လၢနီၤ တၢ်ဃုထၢဝဲအံၤန့ၣ် တၢ်မ့ၢ်တၢ်တီတအိၣ်ဘၣ်နီၤ. တၢ်ဃုထၢဝဲအံၤတၢ်မ့ၢ်တၢ်တီအိၣ်လီၤ. ဘၣ်ဆၣ်ဒီးအဝဲသ့ၣ်အဲၣ်ဒိးဟံးန့ၢ်ဆူၣ်တၢ်စိကမီၤအဃိန့ၣ်နီၤ မၤတၢထီၣ်တၢလီၤဝဲဒၣ်တၢ်ဒ်န့ၣ် ရၤလီၤဝဲတၢ်ဒ်န့ၣ်နီၤ. အဃိသတးန့ၣ်နီၤ တဲဝဲဒၣ်လၢနီၤ ပဒိၣ်ဒၣ်ဝဲနီၤ ပဒိၣ်ဒၣ်ဝဲန့ၣ်နီၤ တတူၢ်လိာ်ဝဲဒၣ်နီၤ ပယီၤသုးပဒိၣ်အတၢ်ဃ့နီၤ လၢကဟ့ၣ်လီၤဝဲဒၣ် သုးခိၣ်မင်းအောင်လှိုင်နီၤ လၢကကဲထီၣ်ဒၣ် president ဘၣ်. အဃိသတးန့ၣ်နီၤ အဝဲန့ၣ်သုးဒၣ်ဝဲန့ၣ် အဝဲဆၢတဲာ်ဝဲဒၣ်လၢနီၤ ကဟံးန့ၢ်ဆူၣ်ဝဲဒၣ်တၢ်စိကမီၤဝဲအံၤနီၤ. ဒီးတၢ်သံကွၢ်နီၤ ခံဖျၢၣ်ဖျၢၣ်န့ၣ်နီၤ Do you think this is a coup နီၤ တဲဝဲဒၣ် နဆိကမိၣ်တၢ်ဝဲအံၤမ့ၢ်ဒၣ်တၢ်ဟံးန့ၢ်ဆူၣ်တၢ်စိကမီၤဧါနီၤ. ဒီးပှၤစံးဆၢတဲဝဲဒၣ်နီၤ တၢ်ဝဲအံၤန့ၣ် နမ့ၢ်ကွၢ်ခဲလၢာ်ခဲဆ့ဒီးတၢ်အုၣ်ကီၤခဲလၢာ်န့ၣ်နီၤ မ့ၢ်ဝဲဒၣ်တၢ်ဟံးန့ၢ်ဆူၣ်တၢ်စိကမီၤလီၤနီၤ. တဲဒၣ်နီၤ အဝဲန့ၣ် ဒီးတဲဝဲဒၣ်မ့ၢ်နီၤ အခီပညီစံးတၢ်န့ၣ်နီၤ သုးဒၣ်ဝဲန့ၣ် ဟံးန့ၢ်ဝဲဒၣ်တၢ်စိကမီၤလၢအတဖိးသဲစးနီၤ လၢအတဘၣ်ပျီၢ်ဘၣ်ဒါဘၣ်န့ၣ်မ့ၢ်ဧါနီၤ. ဒီးအမ့ၢ်နီၤ သုးဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ တမၤပိာ်ထွဲဝဲဒၣ် အဝဲန့ၣ် သဲစးခိၣ်သ့ၣ်လၢအအိၣ်ဘၣ်နီၤ. အဝဲသ့ၣ်ဒၣ်ဝဲအကစၢ်ဃုထၢထီၣ်ဝဲဒၣ်ကီၢ်ခိၣ်ခံဂၤတဂၤနီၤ လၢအမ့ၢ်ဝဲဒၣ်ပှၤလၢသုးအကျါလီၤနီၤ. မ့ၢ်ဝံၤန့ၣ်မၢဝဲဒၣ်တၢ်ဘိးဘၣ်ရၤလီၤ emergency ဒီးအဝဲသ့ၣ်ထီၣ်ဟံးန့ၢ်ဝဲဒၣ်တၢ်စိကမီၤနီၤ. ဒီးတၢ်သံကွၢ်ဆူညါဖျၢၣ်န့ၣ်နီၤ What do you make of China think ယဆိကမိၣ်အကွဲးဒၣ်ကမၣ် What do you think of China's response and what risks does the military seizing power pose to Beijing interest နီၤ. တဲဝဲဒၣ်မ့ၢ်နီၤ မ့ၢ်တရူးကီၢ်နီၤ ကပတဲတၢ်လဲၣ် ကမၤဒ်လဲၣ်မ့ၢ်နီၤ ဘၣ်ဃးဝဲဒၣ်လၢအဝဲန့ၣ် ပယီၤသုးဟံးန့ၢ်တၢ်စိကမီၤဝဲအံၤ ဒီးအဝဲန့ၣ် တရူးကီၢ်ဒၣ်ဝဲနီၤ ပတဲတၢ်လဲၣ် အတၢ်ရ့လိာ်လၢအဝဲန့ၣ်ကီၢ်ပယီၤဒၣ်ဝဲန့ၣ်နီၤ risk န့ၣ်နီၤ တၢ်လီၤဘၣ်ယိၣ်ကအိၣ်ဒ်လဲၣ်မ့ၢ်နီၤ. ဒီးပှၤစံးဆၢတၢ်တဂၤန့ၣ်နီၤ အဝဲစံးဆၢဒၣ်နီၤ တဲဒၣ်လၢအဝဲန့ၣ် တရူးကီၢ်န့ၣ်မ့ၢ်နီၤ ဒ်လၢအဝဲန့ၣ်ပှၤမုၢ်လၢ်အသိးလီၤနီၤ. ပသ့ၣ်ညါဝဲဒၣ်လၢတရူးကီၢ်န့ၣ် အဝဲတမ့ၢ်လၢအကနုာ်လီၤခွဲးခွါဝဲဒၣ်ပှၤထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤဘၣ်နီၤ. ဒီးအဝဲသ့ၣ်ကအိၣ်ခိးကွၢ်ဝဲလီၤနီၤ. အဃိသတးန့ၣ်နီၤ တရူးကီၢ်ဒၣ်ဝဲန့ၣ် အဝဲသ့ၣ်မၤဝဲဒၣ်တၢ်အၢၣ်လီၤလၢ NLD party နီၤ ပဒိၣ်ဒၣ်ဝဲနီၤ လၢကမၤသကိးတၢ်ခါဆူညါမ့ၢ်ဂ့ၤနီၤ လၢကတ့ထီၣ်ဝဲဒၣ်ဂၤသဝံအကျိၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်နီၤ လၢကမၤသကိးတၢ်န့ၣ်ဝံၤလံ. အဃိသတးန့ၣ်နီၤ သုးဒၣ်ဝဲမ့ၢ်ဟံးန့ၢ်တၢ်စိကမီၤန့ၣ်နီၤ တရူးဒၣ်ဝဲန့ၣ် အဝဲသ့ၣ်ကအိၣ်ခိးကွၢ်ဝဲလီၤနီၤ. အဃိသတးန့ၣ်နီၤ တမ့ၢ်လၢတရူးဒၣ်ဝဲကနုာ်လီၤမၤတၢ်နီတမံၤဘၣ်. ဘၣ်မနုၤဃိလဲၣ် တရူးကီၢ်န့ၣ်နီၤ အလီၤဂာ်ဝဲဒၣ်ဒ်သိးအဝဲန့ၣ် လီၤတၢ်မ့ၢ်နီၤ ထိၣ်လီၤတၢ် အဝဲခိးကွၢ်လီၤနီၤ. ပှၤအ့ၣ်လိာ်သးဒီးကွၢ်လၢအဆိတဘ့ၣ်န့ၣ် နုာ်လီၤအီၣ်လီၤမ့ၢ်ဧါ ကန့ၣ်လီၤ. အဃိသတးန့ၣ်နီၤ တမ့ၢ်လၢအဝဲသ့ၣ်ကမၤနီတမံၤဘၣ်နီၤ. ဒီးတၢ်သံကွၢ်ဆူညါဖျၢၣ်န့ၣ် တဲဝဲဒၣ် Is it going to have an impact on Chinese national interest နီၤ. တဲဝဲဒၣ်တၢ်ကဲထီၣ်သးဝဲအံၤန့ၣ်နီၤ မ့ၢ်အကဘၣ်ဒံးဘၣ်ဒါဝဲဒၣ်ဒီးတရူးအတၢ်စဲးဝံၤစၢ်ဝဲဒၣ်လၢကီၢ်ပယီၤဖီခိၣ်ဧါနီၤ. ဘျီဒ်န့ၣ် ပှၤစံးဆၢတၢ်တဲဝဲဒၣ်နီၤ မ့ၢ်နီၤ အဝဲန့ၣ် တရူးကီၢ်နီၤ councillor ဝါယဲၢ်ဒၣ်ဝဲနီၤ အဝဲလဲၤအိၣ်ကိးဝဲဒၣ်နီၤ ကီၢ်ပယီၤလၢအပူၤကွံာ်တနွံနီၤ, ဒီးလၢအတၢ်လဲၤဟးအပူၤန့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢအ support ဝဲဒၣ် NLD party နီၤ, ဒီးကမၤသကိးတၢ်ဒီး NLD party ဒၣ်ဝဲနီၤ. အဃိသတးန့ၣ်နီၤ တရူးဒီးကီၢ်ပယီၤန့ၣ်နီၤ ဘၣ်ဃးလၢမုၢ်ကျိၤဝဲၤကွာ်တပၤန့ၣ်နီၤ တရူးဒၣ်ဝဲ စိတ်ဝင်စား ဝဲဒၣ်ကီၢ်ပယီၤအါမးနီၤ, ဒီးဘျၢလီၤဝဲဒၣ်စ့အါမးနီၤ. အဃိသတးန့ၣ်နီၤ တရူးဒၣ်ဝဲန့ၣ်နီၤ အမဲာ်ချံအိၣ်လၢကီၢ်ပယီၤဖီခိၣ် လၢမုၢ်ကျိၤဝဲၤကွာ်တၢ်ဘၣ်ဘျုးအဖီခိၣ်နီၤ. အဃိသတးန့ၣ် တဲဝဲဒၣ်လၢတၢ်ကဲထီၣ်သးလၢနီၤ အဝဲန့ၣ်သုးဒၣ်ဝဲထီၣ်ဟံးန့ၢ်ဝဲဒၣ်တၢ်စိကမီၤဝဲအံၤန့ၣ်နီၤ ကဒုးအိၣ်ထီၣ်ဝဲဒၣ် political turmoil နီၤ ထံလီၢ်ကီၢ်ပူၤနီၤ ထံရူၢ်ကီၢ်သဲးတၢ်ဘၣ်ဂံာ်ဂူာ်နီၤ, ဒီးအဝဲန့ၣ်ကမၤဘၣ်ဒိဝဲဒၣ်ကီၢ်ပယီၤနီၤ လၢအဝဲန့ၣ် တရူး ပတဲဒ်လဲၣ် အတၢ်စိတ်ဝင်စားဖီခိၣ်နီၤ, မ့ၢ်တရူးအဲၣ်ဒိးဘျၢလီၤစ့ဒံးဧါ. ဘၣ်မနုၤဃိလဲၣ် ထံကီၢ်လၢအဖှီၣ်အကတၢၢ်သ့ၣ်တဖၣ်န့ၣ် မ့ၢ်ကွၢ်န့ၣ် မ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢအအိၣ်ဝဲဒၣ်ဒီး ထံလီၢ်ကီၢ်ပူၤ အဝဲန့ၣ်ထံရူၢ်ကီၢ်သဲးတၢ်သဘံၣ်သဘုၣ်, ဘၣ်မနုၤဃိတၢ်သဘံၣ်သဘုၣ်အိၣ်နီၤ, ဒီးတၢ်တဂၢၢ်တကျၢၤဘၣ်, မတၤမးလဲၤအိးထီၣ် company တမုာ်ဘၣ်, မတၤမးလဲၤဘျၢလီၤစ့တမုာ်ဘၣ်, ဘၣ်မနုၤဃိလဲၣ် ပှၤတန့ၢ်အမျးနီတဂၤဘၣ်, ပှၤလဲၤမၤဃုာ်တကဲဘၣ်နီၤ. အဃိသတးန့ၣ်နီၤ ဘၣ်သ့ၣ်သ့ၣ်တရူးဒၣ်ဝဲနီၤ ကီၢ်ပယီၤထံလီၢ်ကီၢ်ပူၤနီၤ တၢ်မ့ၢ်တမုာ်တခုၣ်ဘၣ် ဒီးတၢ်ဘၣ်ဂံာ်ဂူာ်မ့ၢ်အိၣ်ထီၣ်က့ၤန့ၣ်နီၤ ဘၣ်သ့ၣ်သ့ၣ်အဝဲသ့ၣ်နီၤ တမ့ၢ်လၢကလဲၤဘျၢလီၤဝဲဒၣ်စ့ဒ်သိးလၢညါဘၣ်. ဘၣ်ဆၣ်ဒီးနီၤ တရူးဒၣ်ဝဲန့ၣ်နီၤ ပတဲတဘၣ်ဘၣ်နီၤ, ဘၣ်သ့ၣ်သ့ၣ်အကဘၣ်ဘျုးဝဲဒၣ်လၢကဆါန့ၢ်ဝဲဒၣ်သုးပဒိၣ်လၢအဝဲန့ၣ် တၢ်စုကဝဲၤသ့ၣ်တဖၣ်နီၤ, ဒီးဒ်အမၤတ့ၢ်ဝဲဒၣ်လၢအပူၤကွံာ်အသိးနီၤ. ဒီးခဲအံၤန့ၣ်နီၤ အဝဲန့ၣ် တရူးဒၣ်ဝဲန့ၣ်နီၤ အဝဲသ့ၣ်အီၤဒ်န့ၣ်နီၤ ကျဲးစၢးအိၣ်ဃိဒိပာ်စၢၤဝဲလီၤနီၤ. ဒီးအဝဲန့ၣ်နီၤ တဲဝဲဒၣ်လၢပယီၤသုးဒၣ်ဝဲနီၤ ကမၤဝဲဒၣ်ဒ်သဲစးတၢ်ဘျၢအိၣ်အသိးနီၤ, ဒ်အဝဲန့ၣ် ထံကီၢ်သဲစးတၢ်ဘျၢအိၣ်အသိး ဒီးကဟ့ၣ်လီၤက့ၤတၢ်စိကမီၤနီၤ, ဘၣ်ဆၣ်ဒီးတမ့ၢ်လၢအဝဲသ့ၣ်ကလဲၤဆှၢလီၤအသုးသ့ၣ်မတၤသ့ၣ်ကမၤဃုာ်နီတမံၤဘၣ်နီၤ. ဒီးတၢ်သံကွၢ်ဆူညါတဖျၢၣ်န့ၣ် How will the Myanmar coup challenge US President Joe Biden Asia strategy နီၤ, ဒီးတဲဒၣ် ကီၢ်ပယီၤနီၤ သုးအတၢ်ထီၣ်ဟံးန့ၢ်ဝဲဒၣ်တၢ်စိကမီၤဝဲအံၤန့ၣ်နီၤ အဝဲန့ၣ် ကကဲထီၣ်ဝဲဒၣ်တၢ်တာ်တၢ်လၢအဝဲန့ၣ် Joe Biden နီၤ အမဲရကၤကီၢ်ခိၣ် Joe Biden အ strategy နီၤ အကျဲသနုာ်လၢ Asia အဖီခိၣ်ဒ်လဲၣ်နီၤ. ဒီးပှၤစံးဆၢတၢ်တဲဒၣ်မ့ၢ်နီၤ အဝဲန့ၣ် အခီၣ်ထံးန့ၣ်မ့ၢ်နီၤ အဝဲန့ၣ် ကီၢ်အမဲရကၤဒၣ်ဝဲ တစိတ်ဝင်စား ကီၢ်ပယီၤနီတစဲးဘၣ်နီၤ, တစိတ်ဝင်စား ဘၣ်နီၤ. ကီၢ်ပယီၤန့ၣ် လၢထံကီၢ်လၢကီၢ်အမဲရကၤ စိတ်ဝင်စား အကျါန့ၣ် အနီၣ်ဂံၢ် 10 အကျါမးတပာ်ဃုာ်ဘၣ်နီၤ. ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢအဝဲန့ၣ် ပယီၤထီၣ်ဟံးန့ၢ်ဆူၣ်ဝဲဒၣ်တၢ်စိကမီၤဝဲအံၤ သုးဟံးန့ၢ်ဆူၣ်တၢ်စိကမီၤဝဲအံၤန့ၣ်နီၤ Joe Biden ဒၣ်ဝဲနီၤ အဝဲန့ၣ် အတၢ် focus ဝဲဒၣ်လၢကီၢ်ပယီၤန့ၣ်အိၣ်ထီၣ်, ဘၣ်ဆၣ်ဒီးအဝဲကမၤပိာ်ထွဲဝဲဒၣ် ဒ်အဝဲန့ၣ် sanction တၢ်ဘျၢအိၣ်အသိးနီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢနီၤ တမ့ၢ်လၢအဝဲက sanction ဝဲဒၣ်ကီၢ်ပယီၤနီၤ ဒိၣ်ဒိၣ်မုၢ်မုၢ်တဘျီဃီဘၣ်. ဘၣ်မနုၤဃိလဲၣ် တၢ်လၢ sanction န့ၣ်နီၤ ကမၤဘၣ်ဒိဝဲဒၣ်ထံဖိကီၢ်ဖိနီၤ, မုၢ်ကျိၤဝဲၤကွာ် sanction န့ၣ် မၤဘၣ်ဒိထံဖိကီၢ်ဖိ, ဒီးတဲဒၣ်လၢအပူၤကွံာ်န့ၣ်နီၤ တၢ် sanction ဝဲဒၣ်ပယီၤသုးနီၤ, ဒီးအဝဲန့ၣ်ကဲဒၣ်သုး, ဘၣ်ဆၣ်ဒီးခဲခဲအံၤန့ၣ်နီၤ က sanction ဝဲဒၣ်ကီၢ်ပယီၤဒီဘ့ၣ်ဧါနီၤ, မ့ၢ် sanction ဝဲဒၣ်ကီၢ်ပယီၤဒီဘ့ၣ် စံးတၢ်န့ၣ် မ့ၢ်မၤဃံးဝဲဒၣ်ကီၢ်ပယီၤဒီဘ့ၣ်မုၢ်ကျိၤဝဲၤကွာ်န့ၣ်နီၤ တၢ်ကီတၢ်ခဲကဘၣ်ဝဲဒၣ်ပှၤထံဖိကီၢ်ဖိနီၤ. အဃိသတးန့ၣ် အဝဲကဘၣ်လဲၤဝဲဒၣ်တပတီၢ်တပတီၢ် ကဘၣ်စးထီၣ်ဆိဝဲဒၣ်လၢနီၤ တၢ်ဘျၢလၢ ပတဲတၢ်လဲၣ် အတဃံးထဲန့ၣ်ဘၣ်, မ့ၢ်ဝံၤန့ၣ် မၤဃံးထီၣ်ဝဲဒၣ်တစဲးတစဲး ကွၢ်လၢပယီၤသုးပဒိၣ်ဒၣ်ဝဲနီၤ အတၢ်အိၣ်သးအဖီခိၣ်ဒၣ်ဝဲနီၤ. အဃိသတးန့ၣ်နီၤ ခဲအံၤန့ၣ်နီၤ အဝဲန့ၣ် ကီၢ်အမဲရကၤနီၤ တကးဒံးဘၣ်နီၤ ထံဂုၤကီၢ်ဂၤသ့ၣ်တဖၣ်န့ၣ်နီၤ အဝဲသ့ၣ်ခိးကွၢ်ဝဲဒၣ်နီၤ ပယီၤသုးပဒိၣ်နီၤ အဝဲန့ၣ် အခီၣ်ခါန့ၣ်လီၤနီၤ. ဒီးတဲဝဲဒၣ်မ့ၢ်နီၤ တၢ်ဝဲန့ၣ်နီၤ ထံဂုၤကီၢ်ဂၤသ့ၣ်တဖၣ်ခိးကွၢ်ဝဲနီၤ. ဒီးဆူညါတခါန့ၣ် ပကကွၢ်စးဝဲလၢကီၢ်ပယီၤပူၤနီၤ ကီၢ်ပယီၤပူၤထံဖိကီၢ်ဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဒ်လဲၣ်နီၤ တၢ်သ့ၣ်တဖၣ်အံၤနီၤ. ဒီးခဲခဲအံၤန့ၣ်နီၤ ထံဖိကီၢ်ဖိသ့ၣ်တဖၣ်တဲဝဲဒၣ်မ့ၢ်နီၤ အပံးဃာ်ဝဲဒၣ် internet လၢတၢ်လီၢ်တဘျုးတီၤန့ၣ်အိၣ်နီၤ. ဒီးလၢကီၢ်ပယီၤပူၤန့ၣ်နီၤ လၢတၢ်လီၢ်ကိးတီၤဒဲးန့ၣ်နီၤ သုးသ့ၣ်တဖၣ်ရၤလီၤသးန့ၣ်နီၤ လါဟ့ကယၤပာ်လီၤနီၤ. အဝဲန့ၣ် ပယီၤသုးကၤဝဲဒၣ်ဆ့ကၤန့ၣ် သုသ့ၣ်ညါလီၤနီၤ. ဒီးပှၤထံလီၢ်ကီၢ်ပူၤဖိနီၤ တဲဝဲဒၣ်နီၤ တၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်ဂ့ၤလၢ democracy အဂီၢ်ဘၣ်နီၤ. ပာ်ဖျါထီၣ်ဝဲဒၣ်နီၤ မ့ၢ်ဝဲဒၣ်တၢ်လၢအဝဲန့ၣ် အကမၤဘၣ်ဒိက့ၤဒၣ်ထံကီၢ်နီၤ ဒီးကမၤဟးဂီၤဝဲဒၣ်နီၤ ထံကီၢ်နီၤ. ဒီးအဝဲန့ၣ် ပှၤထံဖိကီၢ်ဖိလၢအဂၤတဂၤတဲဒၣ်နီၤ အဝဲန့ၣ်မ့ၢ်ဒၣ်တၢ်ကစီၣ်လၢအအၢသီ ဒီးပှၤထံဖိကီၢ်ဖိသ့ၣ်တဖၣ်ဖုသံပျီၢ်ဂီၤဝဲဒၣ်နီၤ. ဒီးအဝဲသ့ၣ်ပှံၤထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲနီၤ အဝဲန့ၣ် ဆီတလဲတၢ်ဘျၢ ဒ်အကစၢ်တၢ်ဘၣ်သးနီၤ, ဒ်သိးအဝဲကဟံးန့ၢ်တၢ်စိကမီၤအဂီၢ်န့ၣ် ဘျံးကဒံဘျံးကဒါဝဲဒၣ်တၢ်ဘျၢနီၤ, အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်ပှံၤထီၣ်ဝဲနီၤ. ဒ်န့ၣ်အသိးနီၤ ပှၤလၢအဖံးအမၤတၢ်သ့ၣ်တဖၣ်စ့ၢ်ကီးနီၤ တဲဝဲဒၣ်လၢ Monday န့ၣ်နီၤ အဝဲသ့ၣ်တၢ်မၤလီၤဘိးဘၣ်ရၤလီၤဝဲဒၣ်လၢနီၤ စဲးဖီကါတၢ်မၤလီၤပံးနီၤ, ခီဖျိလၢအဝဲန့ၣ်သုးထီၣ်ဟံးန့ၢ်ဆူၣ်ဝဲဒၣ်မူဒါ, မူဒါတမ့ၢ်ဘၣ်တၢ်စိကမီၤနီၤ, ဘၣ်ဆၣ်ဒီး ကက့ၤအိးထီၣ်က့ၤဆံလဲၣ် တသ့ၣ်ညါလီၤတံၢ်ဘၣ်နီၤ. ဒ်န့ၣ်အသိးနီၤ တဲဝဲဒၣ်လၢအဝဲန့ၣ် ခီဖျိလၢ bank သ့ၣ်တဖၣ်နီၤ ပံးဒီးအဝဲန့ၣ် ကကဲထီၣ်ဒၣ်တၢ်ကီတၢ်ခဲနီၤ, ပှၤမၤတၢ်ဖိသ့ၣ်တဖၣ်ကဒိးန့ၢ်ဘၣ်ဒၣ်အဘူးအလဲန့ၣ် ကဲထီၣ်တၢ်ကီတၢ်ခဲနီၤ. ဒ်န့ၣ်အသိး internet စ့ၢ်ကီး ကဘှဲဒိၣ်မးဒီးပှၤလၢနီၤ အဒိးန့ၢ်ဒၣ်စ့လၢ online ဒ်သိး ATM သ့ၣ်မတၤသ့ၣ်န့ၣ်နီၤ ကဲထီၣ်ဒၣ်တၢ်ကီတၢ်ခဲနီၤ. ဒီးတဲဒၣ်ခဲခဲအံၤန့ၣ်နီၤ ဟုဘ့ၣ်ဟုသးသ့ၣ်အပှ့ၤထီၣ်လံနီၤ, ကီၢ်ပယီၤန့ၣ် နသ့ၣ်ညါလီၤတၢခံသၢနံၣ်နီၤ ဟုသးအပှ့ၤထီၣ်နီၤ လၢအဝဲန့ၣ် မူခိၣ်သ့ၣ်ခံလီၤနီၤ. ဒီးတဲဝဲဒၣ်နီၤ ပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်န့ၣ်နီၤ မ့ၢ်ဝဲဒၣ်တၢ်လီၤဘၣ်ယိၣ်နီၤ လၢတၢ်ကဲထီၣ်ဝဲအံၤနီၤ. ဒီးပမ့ၢ်ကွၢ်န့ၣ်နီၤ ပယီၤသုးပဒိၣ်ဒၣ်ဝဲအတခဲထံဖိကီၢ်ဖိဘၣ်နီၤ, တခဲထံဖိကီၢ်ဖိဘၣ်. ဘၣ်မနုၤဃိလဲၣ် အဝဲသ့ၣ်ကဲဒိၣ်လံနီၤ. နကွၢ်စၢ်ဝဲလၢအဝဲန့ၣ် သန်းရွှေအစိၤန့ၣ် အဖျီဖိမုၣ်န့ၣ်နီၤ ဒါလီၤညါအဝဲန့ၣ် တၢ်မျၢ်ညါနီၤ, ဒီးဒီတဂၤညါန့ၣ် စံးအသးလၢတၢ်မျၢ်နီၤ. ဒီးခဲအံၤနကွၢ်ဝဲဒၣ်အဝဲန့ၣ် ပယီၤသုးပဒိၣ်သ့ၣ်နီၤ လဲၤအိးထီၣ် bank လၢ Singapore, Malaysia နီၤ, အဖိသ့ၣ်န့ၣ် လဲၤဆှၢကၠိလၢထံဂုၤကီၢ်ဂၤကၠီနီၤ, အစ့သ့ၣ်မတၤသ့ၣ်န့ၣ် လဲၤပာ်လၢအဝဲန့ၣ်ထံဂုၤကီၢ်ဂၤလံနီၤ. အဝဲသ့ၣ်တခဲဘၣ်နီၤ, ထံကီၢ်မ့ၢ်လီၤကလဲဒၣ်လဲာ် အဝဲသ့ၣ်တခဲဘၣ်နီၤ. အဝဲသ့ၣ်အဂီၢ်န့ၣ် တၢ်အိၣ်မူန့ၣ်နီၤ လဲၤသူၣ်ထီၣ်ပာ်စၢၤဝံၤလံ အီၣ်ဝဲဒၣ်လၢာ်လံနီၤ. အဃိသတးန့ၣ် ကမၤဟးဂီၤန့ၣ် ကမၤဟးဂီၤဝဲလီၤနီၤ. နမ့ၢ်ကွၢ်ဝဲဒၣ်ပယီၤသုးပဒိၣ်အဖိမုၣ်ဖိခွါသ့ၣ်တဖၣ်နီၤ မၤညါ surgery နီၤ, တ့ဂ့ၤထီၣ်ညါအသးနီၤ, အညၣ်သူအမဲာ်ပလးနီၤ, နါဒ့ဘံၣ်ဧါဒီး တ့ဂ့ၤထီၣ်အသးနီၤ, ဒီး လဲၤလၢထံဂုၤကီၢ်ဂၤ ဒီးကးလၢအပှ့ၤဒိၣ်နီၤ, ပာ်လီၤညါတၢ်ထူးတၢ်တီၤနီၤ, အဟံၣ်သ့ၣ်န့ၣ် ခီၣ်ဖံးလီၢ်သ့ၣ်မတၤသ့ၣ်န့ၣ်နီၤ. ဒီးနမ့ၢ်ကွၢ်လၢကီၢ်ပယီၤပူၤန့ၣ်နီၤ, ကလုာ်ဒူၣ်သ့ၣ်နီၤ, ပှၤကီၢ်ပယီၤဖိလၢအကဲကီၢ်ပယီၤသ့ၣ်ဒၣ်လဲာ်နီၤ, ဖှီၣ်သံနီၤ, အီၣ်တၢ်တအိၣ်ဘၣ်န့ၣ် အိၣ်ဝဲဒၣ်ဒီဒူၣ်နီၤ. အဃိသတးန့ၣ်နီၤ ပယီၤသုးပဒိၣ်ဒၣ်ဝဲတခဲပှၤထံဖိကီၢ်ဖိဘၣ်နီၤ. ဒီး okay နီၤ, enough with Burmese news နီၤ, အဝဲန့ၣ်လၢကီၢ်ပယီၤတၢ်ကစီၣ်နီၤ ကမ့ၢ်ဝဲဒၣ်ပှဲၤန့ၣ်, ဒီး ခဲအံၤန့ၣ် ပကလဲၤဝဲဒၣ်ကီၢ်အမဲရကၤတၢ်ကစီၣ်နီၤ. ကီၢ်အမဲရကၤတၢ်ကစီၣ်န့ၣ်နီၤ Biden Senate Republican န့ၣ်နီၤ အဝဲသ့ၣ်ထံၣ်လိာ်သးတနံၤညါအံၤ ဒီးကတိၤသကိးတၢ်နီၤ လၢစ့တၢ်မၤစၢၤသၢဘျီတဘျီအဂီၢ်နီၤ. ဒီးသုသံကွၢ်ဝဲဒၣ် ပကန့ၢ်ဘၣ်စ့ဆံးအါဆံးယံာ်လဲၣ်နီၤ. ဒီးတၢ်ကစီၣ်ခဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ အတၢ် ပှၤခံဖုအတၢ်ပာ်သးန့ၣ်မ့ၢ်နီၤ တလီၤပလိာ်ဒံးဘၣ်နီၤ, အိၣ်ဒံးဝဲဒၣ်ဖးယံာ်ဒံး အဃိသတးန့ၣ် တဘၣ်ကီးကးလၢကန့ၢ်ဘၣ်ဒံးစ့တဂ့ၤနီၤ. ဘၣ်ဆၣ်ဒီးတၢ်ကစီၣ်လၢ Washington ပာ်ဖျါဝဲဒၣ်နီၤ US President နီၤ Biden ဒၣ်ဝဲနီၤ အဝဲထံၣ်လိာ်ကတိၤသကိးတၢ်ဒီး Republican အခိၣ်နၢ်အဂၤ 10 နီၤ, အခိၣ်နၢ်အဂၤ 10 ဘၣ်ဃးဝဲဒၣ်လၢနီၤ အဝဲန့ၣ် coronavirus economic relief နီၤ, စ့တၢ်မၤစၢၤသၢဘျီတဘျီအဂီၢ်နီၤ. ဒီး Democrat President ဒၣ်ဝဲန့ၣ်နီၤ တဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ် 2 နွံတနွံနီၤ, လၢအဝဲထီၣ်ဝဲဒၣ်ကီၢ်ခိၣ်န့ၣ် 2 နွံတနွံ ဒီးအဝဲခီၣ်ထံးန့ၣ် ဃ့ထီၣ်ဝဲဒၣ်စ့န့ၣ် 1.9 trillion နီၤ. ဘၣ်ဆၣ်ဒီးနီၤ အဝဲန့ၣ် Republican တပၤန့ၣ်နီၤ တဲဝဲဒၣ်အီၤလၢနီၤ ပကဟ့ၣ်နၤ 618 billion လီၤနီၤ, 680 billion လီၤ, ပတဟ့ၣ်နၤ 1.9 trillion ဘၣ်နီၤ. အဃိသတးန့ၣ်နီၤ ဒီး Democrat တပၤဒ်န့ၣ် တဲဝဲဒၣ်မ့ၢ်နီၤ တၢ်ဝဲန့ၣ်စှၤတလၢမ့ၢ်နီၤ, မ့ၢ်ဆှီလီၤန့ၣ်သ့, ဘၣ်ဆၣ်ဒီးနီၤ ဘၣ်မၤဒ်ကီးအဘူးဒီးအဝဲန့ၣ် ဒ်အဝဲန့ၣ် Biden ဃ့ထီၣ်ဝဲနီၤ. ဒီး တနံၤညါအံၤန့ၣ်နီၤ Press Secretary လၢအမ့ၢ်ဒၣ် Jen Psaki နီၤ အဝဲပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် စ့ဘိၣ်လၢအဝဲန့ၣ် Joe Biden ဃ့ထီၣ်ဝဲန့ၣ်နီၤ Republican န့ၣ် တအဲၣ်ဒိးဟ့ၣ်ဝဲဘၣ်, အဲၣ်ဒိးဟ့ၣ်စှၤလီၤဝဲနီၤ, ဘၣ်ဆၣ်ဒီးနီၤ ဆံးဒိၣ်မးမ့ၢ်နီၤ တဲဝဲဒၣ်ဒ်န့ၣ်နီၤ. ဒီး Biden ဒ်န့ၣ်နီၤ အဝဲကွဲးဝဲဒၣ်နီၤ တဲဒၣ်လၢ Americans need help နီၤ, အမဲရကၤထံဖိကီၢ်ဖိလိၣ်ဘၣ်ဝဲဒၣ်တၢ်မၤစၢၤနီၤ, ဒီးလိၣ်ဘၣ်ဝဲဒၣ်ခဲအံၤဒီး တဲဒၣ်လၢတၢ်န့ၣ်အဃိ ယကိးဝဲဒၣ် Congress သ့ၣ်တဖၣ်တဘျီဃီနီၤ လၢသုကမၤဝဲဒၣ်တၢ်ချ့ချ့နီၤ လၢက ဟ့ၣ်လီၤဝဲဒၣ်စ့တၢ်မၤစၢၤ လၢ unemployment insurance မ့ၢ်ဂ့ၤ, ဒီးပှၤလၢအတၢ်ဟဲနုာ်စှၤသ့ၣ်တဖၣ်မ့ၢ်ဂ့ၤအဂီၢ်နီၤ အဝဲတဲဒၣ်ဒ်န့ၣ်နီၤ. ဒီး Joe Biden ဒီး Republican နီၤ ခံဖုလၢာ်န့ၣ်နီၤ မ့ၢ်ဘၣ်ဃးဝဲဒၣ်လၢ vaccine နီၤ ကသံၣ်ဒီသဒၢအီၤဒ်န့ၣ်နီၤ အသးလီၤပလိာ်ဝဲဒၣ်လၢကထုးထီၣ်ဝဲဒၣ်စ့န့ၣ် 160 billion နီၤ, အကကွဲၢ်အကထိ 160 အဝဲန့ၣ်လၢ vaccine အဂီၢ်. ဒီးခဲခဲအံၤန့ၣ် အမဲရကၤန့ၣ် ပှၤလၢအဒိးန့ၢ်ဝဲဒၣ် vaccine အိၣ်ဒီဒူၣ်လံနီၤ, ဘၣ်ဆၣ်ဒီးအဝဲန့ၣ် တၢ်ဂ့ၢ်ကီအိၣ်စ့ၢ်ကီးနီၤ. ဘၣ်မနုၤဃိလဲၣ်နီၤ အဆဲးဝဲဒၣ်ကသံၣ်ဒီသဒၢန့ၣ်နီၤ မၢဝဲဒၣ်ပှၤမၤ appointment လၢ online နီၤ. ဒီးပှၤလၢအကဆဲးဒၣ်ကသံၣ်ဒီသဒၢအါတက့ၢ်မ့ၢ်ဒၣ်ပှၤသးပှၢ်သ့ၣ်တဖၣ်န့ၣ်နီၤ အဝဲသ့ၣ်မၤဝဲဒၣ် appointment တဘၣ်ဘၣ်နီၤ. ဒီးတဲဒၣ်လၢတၢ်လီၢ်တနီၤနီၤလၢ Texas န့ၣ်နီၤ ဖုသးပှၢ်ဖံးသးပှၢ်လၢအိၣ်ခိးလၢကဆဲးဝဲဒၣ် ကာကွယ်ဆေး သ့ၣ်တဖၣ် ဘၣ်လဲၤအိၣ်ခိးညါဝဲတဲတနီၤနီၤန့ၣ် မံအိၣ်ခိးညါဒီနၤနီၤ. အဃိသတးန့ၣ် ယကွၢ်လၢတၢ်ကစီၣ်န့ၣ် ဖုသးပှၢ်တဂၤတဲဒၣ်မ့ၢ်နီၤ ပသးနံၣ်ကပှဲၤဒီး 75 နံၣ်လီၤနီၤ ပတကဲဖိသၣ်လၢၤဘၣ် လၢအံၤပဘၣ်ဟဲအိၣ်ခိးညါလၢကါပူၤဒီနံၤဒီနၤညါနီၤ လၢကဆဲးဘၣ် ကာကွယ်ဆေး တဖျၢၣ်အဂီၢ်နီၤ. အဃိသတးန့ၣ်နီၤ အဝဲန့ၣ် ပတဲတၢ်လဲၣ် state နီၤ ကီၢ်စဲၣ်ပဒိၣ်သ့ၣ်တဖၣ်န့ၣ် ပဲာ်အၢပဲာ်သီဝဲဒၣ်နီၤ အဝဲန့ၣ် ထံကီၢ်ဒီဘ့ၣ်ပဒိၣ် federal နီၤ လၢဘၣ်ဃးဝဲဒၣ်လၢအတၢ်ရၤလီၤဝဲဒၣ်နီၤ COVID-19 ကသံၣ်ဒီသဒၢန့ၣ် တလဲၤသးဘၣ်ပျီဘၣ်ဒါဘၣ်ဂ့ၤဘၣ်ဝီဘၣ်နီၤ. ဒီး Joe Biden ဒၣ်ဝဲန့ၣ်နီၤ ခဲကဲအဝဲဂဲၤလိာ်ဝဲဒၣ်နီၤ ဘၣ်မနုၤဃိလဲၣ် အမဲရကၤပူၤပှၤသံလၢ coronavirus အဃိန့ၣ် အိၣ်ဝဲဒၣ် လွံၢ်ကလီၢ်နီၤ အဝဲန့ၣ် ဆံးလဲၣ် လွံၢ်ကလီၢ် အဝဲန့ၣ် လွံၢ်ကလးနီၤ လွံၢ်ကလီၢ်ဒီး အဝဲန့ၣ် လွံၢ်ကလီၢ်ဘျဲၣ်လံမ့ၢ်နီၤ. အဃိသတးန့ၣ်နီၤ အဝဲ propose ဝဲဒၣ်အခီၣ်ထံးန့ၣ်နီၤ ကမၤစၢၤဝဲဒၣ်ဟံၣ်ဖိဃီဖိသ့ၣ်တဖၣ်နီၤ လၢအဝဲန့ၣ် ဖိသၣ်သ့ၣ်မတၤသ့ၣ်နီၤ ဖိသၣ်သ့ၣ်မတၤသ့ၣ်န့ၣ်နီၤ တဂၤန့ၣ် သၢပီၢ်သၢပီၢ်လၢတနွံတီၢ်ပူၤမ့ၢ်ဧါနီၤ ဒီးကဟ့ၣ်လီၤဝဲဒၣ်ဆဲးလၢဟံၣ်ဖိဃီဖိလၢအတၢ်ဟဲနုာ်စှၤန့ၣ် တမၢလွံၢ်ပီၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ်တၢ်တၤတၢ်အိၣ်လၢ Congress ပူၤနီၤ ဒ်န့ၣ်အသိး အဝဲအဲၣ်ဒိးမၤအါထီၣ်စ့ၢ်ကီးဝဲဒၣ် unemployment benefit လၢလွံၢ်ပီၢ်နီၤ. ယဆိကမိၣ်ပှၤမ့ၢ်မၤအါထီၣ်လၢလွံၢ်ပီၢ်ဒီး ယတမၤလၢၤတၢ်ဘၣ် ယကဟးထီၣ်တၢ်မၤလီၤ ယကလဲၤမၤန့ၢ်တၢ်ခါလီၤနီၤ. ဘၣ်မနုၤဃိလဲၣ် ယမၤတၢ်ခံနွံမးန့ၣ်နီၤ ယစ့ဟဲနုာ်လီၤ ခံပီၢ်ဃိးဆံလီၤနီၤ. မ့ၢ်န့ၣ်တနွံလွံၢ်ပီၢ်ဒီး ပကဆ့ၣ်နီၤတဲတၢ်ကစီၣ်ဒီနံၤဒီး အဝဲန့ၣ် လဲၤထံၣ်န့ၢ်ဝဲဒၣ်ပဒိၣ်စ့လီၤနီၤ. အဃိသတးန့ၣ် တနွံလွံၢ်ပီၢ်မ့ၢ်နီၤ. ဘၣ်ဆၣ်ဒီး Republican ဘၣ်တတူၢ်လိာ်ဝဲဘၣ် Republican ဘၣ်တဲဝဲဒၣ်သၢပီၢ်န့ၣ်အါလံနီၤ. ယဆိကမိၣ်သၢပီၢ်န့ၣ်အါလံ သုအိၣ်ဟံၣ်လီၤ ယမၤတၢ်လဲၤလွံၢ်နံၣ်လီၤ အဝဲန့ၣ် ခံပီၢ်ဘျဲၣ်လီၤနီၤ. အဃိသတးန့ၣ် မ့မ့ၢ်ဒၣ် Republican Senator နီၤ Susan Collins လၢ Maine အီၤဒ်န့ၣ်နီၤ အဝဲကွဲးန့ၢ်ဒၣ် Joe Biden လံနီၤ တဲဝဲဒၣ်လၢနီၤ recognize your calls for unity and want to work in good faith မ့ၢ်နီၤ. တဲဒၣ်လၢနီၤ ဒ်နကိးထီၣ်ဝဲဒၣ်လၢကမၤသကိးတၢ်လၢတၢ်ဃူတၢ်ဖိးအပူၤန့ၣ်နီၤ ပပာ်သူၣ်ပာ်သးလၢကမၤသကိးတၢ်နီၤ. အဃိသတးန့ၣ် တဲဝဲဒၣ်ခဲကဲအံၤတၢ်မၤစၢၤန့ၣ်နီၤ တမ့ၢ်လၢ Democrat Party အဂီၢ်ဘၣ် မ့ၢ်ဒၣ်လၢထံဖိကီၢ်ဖိအဂီၢ်. အဃိသတးန့ၣ်မ့ၢ်နီၤ ပကဘၣ်ကျဲးစၢးမၤဒ်သိးတၢ်သးလီၤပလိာ်ကအိၣ်ထီၣ်ဝဲဒၣ်လၢအဆိအချ့နီၤ. အဃိသတးန့ၣ် အဝဲအံၤန့ၣ် drama အိၣ်ဝဲဒၣ်အါမးလၢ Congress ပူၤနီၤ. ဒီး တုၤဒၣ်လဲာ်ခဲအံၤန့ၣ် Republican ဒီး Democrat န့ၣ် အသးတလီၤပလိာ်ဒ်လၢစ့န့ၣ် ကထုးထီၣ်ဝဲဒၣ်ဆံးအါလဲၣ်ဘၣ်. အဃိသတးန့ၣ် တမ့ၢ်လၢပကဒိးန့ၢ်ဘၣ်ဒ်စ့ချ့ချ့ဘၣ်. အဃိသတးန့ၣ် focus ဒ်တဂ့ၤ focus အခီလၢသု အဝဲန့ၣ် W-2 form မ့ၢ်ဟဲန့ၣ် လဲၤကျဲအီၤဆိလၢ tax တခါန့ၣ် သုကဒိးန့ၢ်ဘၣ်ဆိနီၤ. ဒီးအဂၤတမံၤန့ၣ်နီၤ တၢ်ကစီၣ်တခါအံၤဒ်န့ၣ်နီၤ WHO နီၤ World Health Organization အခိၣ်ဒိၣ်ကတၢၢ်ဒၣ်ဝဲနီၤ အဝဲပာ်ဖျါထီၣ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတနံၤညါအံၤနီၤ တဲဒၣ်လၢ အဝဲသ့ၣ်တဖၣ်န့ၣ်နီၤ ထိၣ်ဒွးကွၢ်ဝဲဒၣ်နီၤ ဟီၣ်ခိၣ်ဒီဘ့ၣ် coronavirus နီၤ ပှၤဒိးန့ၢ်ဘၣ်တၢ်ဆါအနီၣ်ဂံၢ်သ့ၣ်တဖၣ်နီၤ လၢထံကီၢ်တဘ့ၣ်တဘ့ၣ် ဒီးတဲဝဲဒၣ်နီၤ အဝဲသ့ၣ်နီၤ ထံၣ်ဘၣ်ဝဲဒၣ်လၢနီၤ အဝဲအံၤန့ၣ်လၢသၢနွံအတီၢ်ပူၤန့ၣ်နီၤ လၢဟီၣ်ခိၣ်ဒီဘ့ၣ်အပတီၢ်မ့ၢ်နီၤ အဝဲန့ၣ်ပှၤနီၣ်ဂံၢ်နီၣ်ဒွးလၢအဝဲန့ၣ် coronavirus န့ၣ် စှၤလီၤဝဲဒၣ်နီၤ စှၤလီၤဝဲဒၣ်ကွ့ၢ်ကွ့ၢ်လၢသၢနွံအတီၢ်ပူၤ ဘၣ်ဆၣ်ဒီးတမ့ၢ်လၢတၢ်ဆါဃၢ်ဝဲအံၤလီၤမၢ်ဒံးဘၣ်နီၤ နမ့ၢ်ကွၢ်လၢကီၢ်အမဲရကၤပူၤန့ၣ်နီၤ တၢ်ဆါဃၢ်ရၤလီၤသးအါလီၤ California နီၤ Florida သ့ၣ် အိၣ်ဒံးဝဲဒၣ်အါမးနီၤ အဃိသတးန့ၣ် ဘၣ်ဆၣ်ဒီးမ့ၢ်ဝဲဒၣ် တၢ်ကပီၤအယဲၢ်ဖိတစဲးလၢပနၢ်ဟူဘၣ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်အပတီၢ်န့ၣ်နီၤ ပှၤဒိးန့ၢ်ဘၣ်ဒၣ်တၢ်ဆါအနီၣ်ဂံၢ်စှၤလီၤတစဲးနီၤ ဘၣ်ဆၣ်ဒီးအဝဲတဲဝဲဒၣ်နီၤ တဘၣ်သူၣ်ခုသးခုတလၢတဂ့ၤနီၤ တၢ်ဆါအနီၣ်ဂံၢ်စှၤလီၤန့ၣ် ခီဖျိဝဲဒၣ်လၢနီၤ သုပာ်ဝဲဒၣ် mask ဒီးသုဟးရှဲဝဲဒၣ်တၢ်အိၣ်ဖှိၣ်ရိဖှိၣ်နီၤ အဃိသတးန့ၣ် တဲဝဲဒၣ် ကျဲးစၢးမၤစ့ၢ်ကီးဒ်န့ၣ် ဒ်သိး ပှၤဒိးန့ၢ်ဝဲဒၣ်တၢ်ဆါနီၣ်ဂံၢ်ဝဲအံၤကစှၤလီၤအါထီၣ်အဂီၢ်နီၤ အဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် တၢ်ကစီၣ်အကလုာ်ကလုာ်လၢတနံၤညါအံၤနီၤ လဲၤသးဖးထီဘိတစဲးဖိနီၤ ခီဖျိလၢကီၢ်ပယီၤတၢ်ကစီၣ်ဒၣ်ဝဲအိၣ်အါနီၤ ဒီးယကတိၤသကိးတၢ်ဒီးအဝဲန့ၣ်သးစၢ်တဂၤလၢကီၢ်ပယီၤ အဝဲအိၣ်လၢ Mandalay နီၤ အဝဲကဲဒၣ်ပှၤဖျိထီၣ်ဝဲဒၣ် university လၢမၤလိဝဲဒၣ်ကျိာ်နီၤ ဘၣ်ယၤဝဲမၤလိ Russia ကျိာ်နီၤ အဃိသတးန့ၣ် ယသံကွၢ်ပာ်လၢယက interview အီၤနီၤ လၢယ channel ဒၣ်ဝဲ ဘၣ်ဃးဝဲဒၣ်လၢအကဲဒၣ်ကီၢ်ပယီၤဖိတဂၤအသိးနီၤ ဒ်သိးကတဲပျါဝဲမး အဝဲတူၢ်ဘၣ်ဒ်လဲၣ်ဒီးတၢ်အိၣ်သးဒ်လဲၣ်ဒ်လဲၣ်အဂ့ၢ်အကျိၤနီၤ ဘၣ်ဆၣ်ဒီးဘၣ်သ့ၣ်သ့ၣ်အဝဲကတဲလၢပယီၤကျိာ် ဘၣ်ဆၣ်ဒီးယကက့ၤတဲက့ၤလၢ ပှၤကညီကျိာ်မ့ၢ်နီၤ, တၢ်လၢအဝဲစံးဆၢန့ၣ် အဝဲန့ၣ်ကမ့ၢ်ဝဲဒၣ်လၢ Wednesday တနံၤခဲကၢးမ့ၢ်နီၤ, ယတဲပာ်အီၤလၢဟါလီၤခီဒ်အဆၢကတီၢ်. အဃိသတးန့ၣ် တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, တဘၣ်သးပ့ၤနီၣ် subscribe တဂ့ၤနီၤ, သုမ့မ့ၢ်ပှၤကွၢ် channel အဆိကတၢၢ်န့ၣ် ဟ့ၣ်စ့ၢ်ကီးယၤ thumbs up နီၤ, ကွဲးလီၤစ့ၢ်ကီးဒၣ်သု comment တပၤန့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, bye bye.